ညၣ်ဖိပြံညၣ်ဂီၤမ့ၢ် ဘူးကဘၣ်တဘှံးလံဒီး ခံဖျၢၣ်တဖျၢၣ်ဒီး ညၣ်ဖိပြံဒုးကွၢ်ဂ့ၤနီၤ ဒီပုၢ်ဝဲၢ်, တနံၤအံၤဒုးပဟဲဘီကါ နီၢ်ခံကတၢၢ်တဖျၢၣ်နီၤ ဒီပုၢ်ဝဲၢ်, ဒီးညၣ်က့ၤဒီးချိၣ်က့ၤဒီးဂုၢ်က့ၤဆိပာ် ဝံၤဝံၤလီၤနီၤ ဒီပုၢ်ဝဲၢ် နကွၢ်ကွၢ်လံ, လီၤအီၣ်လီၤအီလီၤ ခါခါဒ်စမဲကၢလီၤနီၤ ဒီပုၢ်ဝဲၢ်, တကျး မူမး ကိးမး สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါဟဲတိလီၤသးဒီးယၤကၠီဒၣ်ယၤဒီးလံနီၤ, တဂီၤညါဒီးပကဟဲကွၢ်ကါလၢဒဲးနီၤ ဒီပုၢ်ဝဲၢ်နီၤ, ဖဲမုၢ်နၤဒီးမူခိၣ်စူၤဖးဒိၣ်မး, ခိၣ်တီဒီးပဆိကမိၣ်ဒီးပကလဲၤ ဃုအီၣ်ပှၤလၢသုးမုၢ်ကျိၤမး, ဘျီမူခိၣ်စူၤဖးဒိၣ်ဘျီဒီး ပကနၣ်တလဲၤလၢၤဘၣ်မး, ပကဟဲကွၢ်ကွၢ်ကါလၢ ဝၣ်ဃဲၤကျိၤမး တနံၤညါ, မ့မ့ၢ်လၢကါဝဲလိၣ်ဒီး ဟဲက့ၤပာ်လၢမဲာ်ဖျိလံကဲဒီး, အကဲဒီးမ့ၢ်ဆိကမိၣ်ကဟဲထီၣ်ယိာ်တၢ်တဂီၤညါဒီး တဟဲထီၣ်ယိာ်ဒံးဘၣ်မး, အကဲဝဲဒီး ပမၤဘူၣ်မၤဘါနီၤ, ဒီးပတဟဲထီၣ်ယိာ်ဒံးဘၣ်မးနီၤ, ပဟဲကွၢ်ကဒါက့ၤကါမး, ပလဲၤကွၢ်ဘၣ်တကိးနီၤ ဒီပုၢ်ဝဲၢ်, ဆိကမိၣ်ဒီး catch a fish ဒံးကဘၣ်မး, ဘၣ်, မူခိၣ်စူၤထံဒုးလီၤဖးဒိၣ်လီၤ, I go to the river နီၤ, river ဘၣ်ထံကျိမ့ၢ်ဘၣ်ကဲ ခီၣ်ဘ့ၣ်ပူၤ, I go to the ခီၣ်ဘ့ၣ်ပူၤလီၤ ဒီပုၢ်ဝဲၢ်နီၤ, ဘျီဒီး I go to the ပလဲၤကွၢ်ညၣ်မး, မ့ၢ်, ပတဲဘၣ်ကဲ ပတဲတကဲမးနီၤ, ဆိကမိၣ်ဒီးပကွၢ်ညၣ်မ့ၢ်တဘၣ်ဘၣ်ဒီး ပကဟဲက့ၤမၤလၢကိးကံသၣ်နီၤ ဒီပုၢ်ဝဲၢ်, ပကိးကံသၣ်ဒီးသၣ်အိၣ်နီၤ ဒီပုၢ်ဝဲၢ်လဲၣ်, ပကိးကံသၣ်စ့မး ဒီပုၢ်ဝဲၢ်လဲၣ်ဒၣ်, ဝဲဒၣ်ပသူကိးကံဒီး ပတဘၣ်ထီၣ်ဘၣ်မး, ထီၣ်သ့ၣ်တသ့ဘၣ် ဒီပုၢ်ဝဲၢ် တၢ်ဒီဒိၣ်နီၤ တၢ်ဖးဒိၣ်လဲၤလဲၤလီၤ, တၢ်တစးဘၣ်အံၤခုမး, ဝဲဒၣ်ပသူကိးကံဒီးကဲကဲလီၤမး ဒီပုၢ်ဝဲၢ်နီၤ, ကၠီဒါထီၣ်တသ့ဘၣ်, တကျးအံၤ ဒီပုၢ်ဝဲၢ်နီၤ ပကိးကံသၣ်ဒီဒိၣ်နီၤ ကွၢ်လဲၣ်နီၤ, တၢ်ဖးဒိၣ်နီၤအံၤ, တၢ်လီၤယၤခုမးနီၤ, လီၤဒီးပကိးကံဖီသ့ၣ် ပမ့ၢ်မ့ၢ်သးပမၤသ့မး ဝဲဒၣ်ပသူၣ်ဒူကူတၢ်မး ဒီပုၢ်ဝဲၢ်, ပပျိတကိးမး, ပပျိတကိးယၤ, ပျိတကိးထီၣ်သ့ၣ်တသ့ဘၣ်လီၤဒီး ကဘၣ်သူၣ်အီၣ်လၢမံနီၤလီၤမ့ၢ်ယၤခုမး, မ့ၢ် ကဲပလဲၤကွၢ်ဘၣ်တကိးဘၣ်သ့ၣ် ပမ့ၢ်ထံၣ်ယုၢ်တခးလိာ် မ့ၢ်ထံၣ်ထိၣ်တခးလိာ်ခုမးနီၤ, မ့ၢ်, လီၤဒီးအကဲပဟဲကွၢ်ပကါမ့ၢ်ဘၣ်ဒီးပသးခုမး, မ့ၢ်, ကွၢ်ကွၢ်မးပကါ ဘၣ်တကိးနီၤ ဒီပုၢ်ဝဲၢ်, ပကါသၢဖျၢၣ် ပကလဲၤကွၢ်လိာ်ဒီးပတ့တၢ်ယဲနီၤခုမး, မ့ၢ်, တ့တၢ်သၢဖျၢၣ်ယဲ, မ့ၢ်, တနံၤအံၤကွၢ်ကါမုၢ်ကိၢ်ထီၣ်နီၤ ဒီပုၢ်ဝဲၢ်, Let's go. ဟဲကွၢ်ဝဲတၢ်သၢဖျၢၣ်နီၤ, ဟဲကွၢ်လၢတၢ်သၢဖျၢၣ်, မ့ၢ်, ကဘၣ်ယၤနီၤ, ပကကွၢ်တၢ်တဖျၢၣ်ဝံၤမး ပကလဲၤကွၢ်တၢ်ဖီခိၣ်, ဝံၤဒီးပကလဲၤကွၢ်တၢ်ဖီလာ်ဘျီ ပကလဲၤကွၢ်လိာ်ကွၢ်ဒီးပတ့တၢ်မး, မ့ၢ်, ပကဒဲးအီၣ်ကွၢ်ဒီးနိၣ်ဒိးနီၤ ကမနီၤ, ပတ့တၢ်ဖဲလာ်ဒီးဆိကမိၣ်နိၣ်ဒိးကအိၣ်မး, အိၣ်အိၣ်, အမ့ၢ်အိၣ်န့ၣ် အဘိသွါကဲးအံၤတ့တၢ်, တ့လၢကျိကျိ ပှၤပယၤကဘၣ်ဒီးဂုၢ်ထံဘိဘိဧါ, ဒီးမ့ၢ်ဘၣ်ဘၣ်ဟး, ဘၣ်မးညါဖိပရံဘ့ၣ်ခံဘ့ၣ်, မ့ၢ်ဧါ, ပရံကဒ့လီၤဝဲ, ကလဲၤနီၤ, ကဘိလီၤလီၤဝဲနီၤ, ကပာ်လီၤ, ဘၣ်ဒီးညါလံတဘိမး, ခံဘိခံဘိ, တလီၤတ့ကျးခုမး, ညါကိၢ်တဘၣ်ခုဘၣ်, ညါကိၢ်ဘၣ်ဘၣ် ဘၣ်ဒီးညါကိၢ်တဟဲက့ၤလီၤဘၣ် ကဲ, ပှၤတပျၢ်လီၤထံလၢပှၤခီၣ်ဘ့ၣ်ပူၤဘၣ်, ပဝဲဒၣ်ပစံးဟီလၢအတၢ်ဆဲးလးဒံးဧါ, ဘၣ်လၢပှၤခါသံးဝဲခါတဲ ဘၣ်, ညၣ်ဂီၤမဲနီၤ, ဘၣ်ဒီးညၣ်ဂီၤမဲမးနီၤ, ခံဘိ, ညၣ်ဂီၤမဲဒီပုၢ်ဒီဝဲၢ်နီၤ, ဒီပုၢ်ဝဲၢ်ထံဆးလီၤအံၤနီၤ, ကွၢ်ကွၢ်နီၤ, ညၣ်ဂီၤမဲ, ဘူးကဘၣ်တဘှံးလံဒီး, နီၤ, ညၣ်လံမ့ၢ်ဘၣ်, မူခိၣ်စူၤဖးဒိၣ်မးဒီပုၢ်ဝဲၢ်, မူခိၣ်စူၤတဖျၢၣ်နီၤ ဒီပုၢ်ဝဲၢ်ကွၢ်ဂ့ၤမးအံၤ, မူခိၣ်စူၤလီၤဒီးအသံးခီသံးခးဒီး, မူခိၣ်စူၤထံဒုးလီၤ ညၣ်ဟဲက့ၤလီၤနီၤ, ကဲညၣ်အိၣ်တၢ်ခီၣ်ဘ့ၣ်ပူၤတၢ်လီၤ, အကဲဒ်သိး မ့ၢ်ဘၣ်လၢ စံးတၢ်ဖီခိၣ်ဒီး အကဲမ့ၢ်ဘၣ်လၢအကဲဒ်သိး ပှၤညီလိၣ်ဘၣ်ထံမး, ဘၣ်လၢပှၤဘၣ်ခါသံးဝဲကါသၢ, ပယၤတဘၣ်ယဘၣ်မးနီၤ, ပမ့ၢ်ပျၢ်လီၤဝဲ ညၣ်ကိၢ်ဟဲက့ၤ, ညၣ်ကိၢ်ဟဲက့ၤ ညၣ်လူသ့ၣ်အိၣ်ခုမး, မ့ၢ်ဧါ, တနံၤဘၣ်ညၣ်လူနီတဘျီမး, ဘၣ်ညၣ်လူဘၣ် အကဲဒ်သိး မဟါကီမ့ၢ်မူခိၣ်စူၤအါယဘၣ်မး, ကဲဒီပုၢ်ဝဲၢ်တၢ်ဘၣ်နီၤ, တၢ်တဖျၢၣ်ဒုးကွၢ်ဂ့ၤ, ဒီပုၢ်ဝဲၢ်ဂ့ၤနီၤ, ဆိကမိၣ်ဒီး လီၤတံၢ်ကျးလီၤယၤ တဝံၤဖိဒီး, ကယီလၢမ့ၢ်အိၣ်ဘၣ်ဒီး ခဲသွံဝံၤနီၤ, ကယီလၢဝဲ, ကယီလၢကဝဲလၢပဒဲဒုးနီၤ, တဖျၢၣ်ဒံးလီၤနီၤ ဒီပုၢ်ဝဲၢ်နီၤ, တဖျၢၣ်, ကဲ ပကလဲၤကွၢ်ဘၣ်တကိးဒီးလၢဘၣ်တဖျၢၣ်ဒီး, ပကလဲၤကွၢ်ဒီးလၢကျဲတဖျၢၣ်, ပဘၣ်တကိးဒီးဘၢခံဖျၢၣ်တဖျၢၣ်နီၤ ဒီပုၢ်ဝဲၢ်, မ့ၢ်ဒီပုၢ်ဝဲၢ် ပဟဲကွၢ်ဘၣ်တကိးဘၢခံဖျၢၣ်တဖျၢၣ်လဲၣ်နီၤ, ဘၣ်ဟးလၢတၢ်ကိၢ်ကျါလီၤ ဟဲကၠီခိၣ်မီဒီးခိၣ်မီအိၣ်တ့ၢ်လၢလဲၣ် ယၤမ့ၢ်တဘၣ်လၢၤဘၣ်, ခိၣ်မီခိၣ်မီအိၣ်တီဒီး, ယဟဲဆူလီၤအကဲ ပှၤညီခွဲးတၢ်ဘူၣ်န့ၣ် အအိၣ်ဒံးဒီး လၢဟဲတုၤလၢဒဲဘျီတအိၣ်လၢၤယၤတဘၣ်, ဆူလီၤတၢ်ဘူၣ်ဖဲ မဲာ်ဖျိလီၤန့ၣ် အိၣ်ဒံးမ့ၢ်, အိၣ်အိၣ်အိၣ်လီၤတ့ၢ်, သ့ၣ်ညါဘၣ်ဒီး, တနီၤတဘၣ်လၢၤ ကးခံဖျၢၣ်တဖျၢၣ် ဒီပုၢ်ဒီဝဲၢ်, မ့မ့ၢ်ကါခံဖျၢၣ်တဖျၢၣ်ဒုး ညၣ်ဖိပြံလီၤတံၢ်ကျါလဲၣ် အဘၣ်ညၣ်ဖိပြံမုာ်မး ခံဖျၢၣ်တဖျၢၣ်ဘၣ်ယၤ ကါဖဲမုၢ်ကီးပကွၢ်တၢတၢတဖျၢၣ်နၤဘၣ်မုာ်က့ၤ ဒီးခံဖျၢၣ်တဖျၢၣ် မ့မ့ၢ်လၢသၢဖျၢၣ်တဖျၢၣ်နၤဘၣ်တမုာ်တဘျီဘၣ်နီၤ နာ်က့မ့ၢ်ဝဲဒီးကလဲၤဝဲလီၢ်လံ ဒီးကလဲၤလီၢ်ကန့ၣ်ဘၣ်ခၢၣ်ဘၣ်ဘၣ်ဘၣ် မ့ၢ်အကဘၣ် အမ့ၢ်မ့ၢ် ပတကွၢ်ဘၣ်နီၢ်ခီၣ်ဒံးဘၣ်မး ဒီးကလဲၤဝဲလီၢ်လီၢ်န့ၣ် ဘၣ်ဆွဲတဘ့ၣ်လၢ ဘၣ်ကဘၣ် ကွၢ်ဖျါဆွဲတဘ့ၣ် ညၣ်ဖိပြံတဘၣ် ဆွဲခံဘ့ၣ် သ့ၣ်ညါဘၣ်ဒီးညၣ်ဘၣ်ညၣ် ကညၣ်လံဖးဒိၣ်ဘိ အလီၤတ့လီၤတ့ ဒီပုၢ်ဝဲၢ်ကဲထီၣ်ဒီးလံဘၣ် နကွၢ်စၢ်လၢကဘၣ် Okay, okay ကွၢ်နီၤဒီပုၢ်ဝဲၢ်နီၤ Let's go ညၣ်လံဘိန့ၣ်ဟဲလီၤလံထံၣ် No Wow ဒီပုၢ်ဒီဝဲၢ်ဧၢ ညၣ်ဖိပြံဘၣ်နီၤ ဒီပုၢ်ဝဲၢ်နီၤ ညၣ်ဖိပြံဖိပြီ Wow လၢတဂၤဃီဒီးညၣ်ဖိပြံ တၢ်မ့ၢ်အသံနီၤလံနီၤ တၢ်ကိၢ်ထီၣ်လံဧါ ညၣ်ဖိပြံတစၢ်ဘၣ် တၢ်ဖျၢၣ် တၢ်မ့ၢ်အသံကၠိၣ်နီၤလံ အဝံၤဒံး အဝံၤဝံၤလီၤတ့ကျါနီၤ ဒီပုၢ်ဒီဝဲၢ်အူအူ အိၣ်ဒီးဒူၣ်ဒံးဒီး အိၣ်လၢဒူၣ်ဒံး ကွၢ်ဂ့ၤဒီးခုဘၣ်အံၤ ကွၢ်ဒီပုၢ်ဒီဝဲၢ်နီၤ ညၣ်ဖိပြံ ညၣ်ဖိပြံဒုး တဘျဲကလူလီၤလၢဝဲဒံး မ့ၢ်ကၠီဘၣ် ကဲကယီလၢဒုးခုဘၣ် နဘၣ်ဝံသိးဆၢနမူဝဲ ဝံသိးဆၢနမူနဃံနဃူ လၢကယီလၢတအိၣ်ဘၣ် ကယီလၢအိၣ်ဘၣ်သ့ၣ်အအိၣ်အဘ့ၣ်ပှၢ်မး နမ့ၢ်ဘၢအီၣ်သ့ၣ်သ့ၣ် တၢ်မ့ၢ်တၢ်နအီၣ်ကယီဘ့ၣ်န့ၣ်လၢၤဘၣ် ခုမ့ၢ်မ့ၢ်ဒီး ဘၢအီၣ်ဒီးကယီလၢဒီး ခံဖျၢၣ်တဖျၢၣ်ဒုး ညၣ်ဖိပြံဒုးကွၢ်ဂ့ၤနီၤ ဒီပုၢ်ဝဲၢ် တနံၤအံၤဒုးပဟဲဘီကါ ကဲဘၢလီၤလံနီၤ အကဲဒ်သိးညၣ်မ့ၢ်ယဲနီၢ်ခမီ တၢ်ညၣ်စံၣ်လီၤဝါလီၤနီၤလဲၣ်ကွၢ်န့ၣ် ဘၣ်သိးက့ၤဒီးလၢနီၢ်ဘိတၢ်ဟဲက့ၤကၠီအံၤဒီး နီၢ်ဘိလီၤန့ၣ် ဟဲက့ၤကၠီလၢမ့ၢ်ဘိလၢ ညၣ်ဖိပြံဖိပြီဒုးကွၢ်ဂ့ၤမး ဒီပုၢ်ဒီဝဲၢ် တနံၤအံၤအီၣ်ဘၣ်ဒီးညၣ်ဖိဘၢတီတီနီၢ်ခုဘၣ်နီၤ ညၣ်ဖိဘၢန့ၣ်ယအီၣ်ဝံၣ်မး ဘၢခဲတုၤကွၢ်ကွၢ်မး မ့ၢ် ဘၣ်ကွၢ်ကွၢ်ဒီး မ့ၢ် အကဲဒ်သိးဝဲဒၣ် ကယီလၢမ့ၢ်အိၣ်ဒီးပကဘၢမးနီၤ မ့ၢ် ကသ့ၣ်တ့ၢ်ကပၤကဲ ဒီပုၢ်ဝဲၢ် အဝဲဟိထီၣ်ရးကလၢနီၤ နီၢ်ခုမးနီၤ မ့ၢ် အဝဲမနီၤကဲဒီးအီၣ်ဘၣ်အါလၢကဲ မ့ၢ်ဒီးခုဘၣ် တၢ်ယထံကါ သ့ ယထံဘၣ်ကါဒံး မ့ၢ်ပှၤမ့ၢ်ထံဒီးမၤဒီးလီၤနီၤ ပုၢ်ဝဲၢ်ဧၢ လီၤတံၢ်လီၤမ့ၢ်ဧါ လီၤတံၢ်ကျါလီၤ ခံဖျၢၣ်လံကဲလံကဲနီၤ ခုမးနီၤ ခံဖျၢၣ်ဒံးလီၤ ဒီပုၢ်ဝဲၢ်နီၤ ကွၢ် န့ၣ်တပူၤညါတနံၤညါဒုး တနံၤညါဒုးအီၣ်ကးကး ဝဲဒၣ်ကဲပကလဲၤကွၢ်ဒီးကွၢ်လၢလါဖျၢၣ် ဘျီဒုးပကလဲၤကွၢ်လိာ်ကွၢ်ဒီးဖါတံၢ်ဒၣ် ဖါတံၢ်ဒၣ်န့ၣ် ကါလီၤလံန့ၣ်ခံဖျၢၣ်မး ကါလီၤလံခံဖျၢၣ်ကးသီတဖျၢၣ် အိၣ်န့ၣ်ပကွၢ်တဖျၢၣ်ဆိကမိၣ် လၢပလဲၤကွၢ်အိၣ်တဘျီန့ၣ် ပလဲၤကွၢ်ဘၣ်တၢ်တဖျၢၣ်လီၤ ကါညါဖဲတၢ်ဖီလာ်ဖျၢၣ်မး ပတသ့ၣ်ညါဘၣ် ပဆိကမိၣ်အိၣ်ဖျၢၣ်ဃီ ဖိခွါတဲဒၣ်အိၣ်သၢဖျၢၣ်မး ဖိခွါလဲၤကွၢ်ဘၣ်တဘျီလံနီၤ ကဲ ပကလဲၤဘၣ်တကိးဒီးကဒီး ဒီပုၢ်ဝဲၢ်နီၤ လဲၤလီၤလၢဖဲယၤကမး တၢ်ခုကဲနီၤ ကဲခဲလၢာ်လီၤ လဲၤဘၣ်တကိးဒီး လဲၤဘၣ်တကိးဒီးနီၤ ဒီပုၢ်ဝဲၢ် မ့ၢ် ကွၢ်ဘၣ်တကိးပကါ သၢဖျၢၣ်တဖျၢၣ် ပကါအိၣ်သၢဖျၢၣ်လီၤနီၤ က့တဘ့ၣ်နီၤ ခုဘၣ် ကါန့ၣ်ခဲလၢာ်ကစီၤန့ၣ် အိၣ်နွံဖျၢၣ်ဟဲကၠီၤဘၣ်ဒံးဘၣ် ကွၢ်ဘၣ်တကိးနီၤ ဒီပုၢ်ဝဲၢ် ကွၢ်ဘၣ်တကိးညၣ် တနံၤညါ ကွၢ်ညၣ်ဘျီပကကံၣ်အီၣ်ဒီးတၢ်ဒိးတၢ်လၢ်မုာ်မး ဘၣ်ကကသးခုတ့ၢ်ဒီး သးခုဝဲ ဘၣ်တကိးဒီးနီၤ ဒီပုၢ်ဝဲၢ် တဒါလဲၤလံ ဝံဖိဒုးထီၣ်လါထီၣ်ဂ့ၤမး ကဲ ဒီပုၢ်ဝဲၢ် နီၢ်ခုပၢ်ဟးဃုအကါဝးဝး ဝံတဘၣ်ဘၣ် ကါအိၣ်ဖဲအံၤလီၤနီၤ ကါအိၣ်ဖဲလီၤ ယဆိကမိၣ်နီၢ်ပၢ်တဲဘၣ်ကျဲဒုးကဘၣ်တၢ်ကနံၣ်ကနံၣ်မး ဘၣ်ကျဲ ကဲ ပကွၢ်ပယၤလၢ လီၢ်ခံကတၢၢ်တဖျၢၣ်နီၤ ဒီပုၢ်ဝဲၢ် ညၣ်န့ၣ်ဘၣ်လံ အမ့ၢ်ခံမ့ၢ်ဖး နီၤ ခီပၠးပကါလီၢ်ခံကတၢၢ်တဖျၢၣ်နီၤ ဒီပုၢ်ဝဲၢ် နီၢ်ပၢ်တဲအဘၣ်ညၣ်မုာ်ကတၢၢ်လီၤ တၢ်ဖျၢၣ်နီၢ်ခုပၢ် ကါဝဲဒုး ကါဝဲသ့ၣ်ညါဒုး ပကဘၣ်ဟဲဘီးဝဲဒၣ်မး ကဲဒ်သိးတၢ်တနံၤညါဒီး ပတဟဲဘီးဘၣ်မး လၢမဟါမဟါမး ပမ့ၢ်တဘီးဘၣ်န့ၣ် ကအုၣ်သံ ပတဟဲထီၣ်ဘၣ်သီအါန့ၣ် ကဲပကွၢ်ကွဲလၢဖျၢၣ်နီၤ ဒီပုၢ်ဝဲၢ်နီၤ ကဘၣ်ဖးအါယၤနီၤ လီၢ်ခံကတၢၢ်တဖျၢၣ်နီၤ ဒီပုၢ်ဝဲၢ် ညၣ်ဖိပြံလဲၤလဲၤကဘၣ် နပျဲလီၤ မ့ၢ် အအိၣ်ဒီးကဒိၣ်ညါဒီး ဝဲ ပှၤလီၤမး ဘၣ်ဘၣ်ဘၣ်တကၠိဘီဘိမး မ့ၢ်ယၤ ကၠိဘီဘိတဒိၣ် ပျၢ်က့ၤ ပျၢ်က့ၤ ပျၢ်က့ၤတဒိၣ်ဘၣ် အိၣ်ဒိၣ်ထီၣ်ဒၣ်ဝဲနီၤ အဂီၢ်မ့ၢ်ဒိၣ်ဘၣ် ပျၢ်က့ၤအံၤအံၤ ဒီပုၢ်ဝဲၢ် အုၣ်နီၤလံဘၣ်ဒီး ညၣ် အအုၣ်တနီၤလံအကဘၣ် ညၣ်ဖိပြံဖိပြီဒုးကွၢ်ဂ့ၤနီၤ ဒီပုၢ်ဝဲၢ် ကဘီဖိဘိအံၤပျၢ်က့ၤနီၤကဘၣ် ကဲဒီပုၢ်ဝဲၢ်နီၤ တၢ်တဖျၢၣ်ဒီးဘၣ်ရးမးနီၤ, တၢ်မ့ၢ်ဘၣ်အညၣ်ဖိပြံနီၤ ဃုမနီၤ, ဘၣ်ညၣ်လံဖျိဘူးဘူးကါ, သ့ၣ်ညါဘၣ်ဒီး ညၣ်လံဖျိကျးမးလၢမုၢ်ကီၢ်လံဟီယၤတဘၣ်ဘၣ်, ဘၣ်တစှၤဘၣ်ဒီပုၢ်ဝဲၢ်, ပကကဲပှ့ၤဟီတကိးလၢဒဲခဲကိာ်နီၤ, ပကလဲၤကွၢ်ကဒီးလၢပဖါတံၢ်တၢ်တလိၣ်, ဟီတကိးလံ, ဟီတကိးလံ, တကံလိတအိၣ်ဝဲတနံၤညါဒ်ဒီပုၢ်ဝဲၢ်, ဒီးညါလံဖးဒိၣ်တဘိနီၤ, အလိၣ်တနီၤလံ အလိၣ်နၤသ့ၣ်ညါဖိပဒံန့ၣ် ဘၢအီၤဝံၤမး, လံနီၤ ဒီပုၢ်ဝဲၢ် ပကလူလီၤ, ပလူလီၤမ့ၢ်ဘၣ်မး ပဘီးဒ့ခံပၠးတစှၤဘၣ်ဒံးဒီပုၢ်ဝဲၢ်, တူၢ်တူၢ်ဘၣ်ပှဲၤဘိလီၤ ခံဘိ တူၢ်တူၢ်ခံဘိမး လ့ဒံး, ဒီပုၢ်ဝဲၢ်နီၤ တူၢ်တူၢ်ဘီခံဘိနီၤ, တူၢ်တူၢ်ဘီနီၤ, ဘိမ့ၢ်သွါအီၤ မ့ၢ်သွါပျၢ်က့ၤနီၤ, အဘိတသွါဘၣ်ဝဲဒီးယကွၢ်ဒံး, ဘၣ်ခံဘိညါ, ဖဲပကက့ၤလူလီၤလၢဒဲဝံၤမး ပကပျၢ်လီၤက့ၤဟီယၤ, ကထၢထီၣ်လၢပညၣ်ဖိဒ်နီၤ, ဒီးပလဲၤကွၢ်ဘၣ်တကိးဒီးလၢလါနီၤ ဒီပုၢ်ဝဲၢ်နီၤ. လဲၤကွၢ်ဘၣ်တကိးဒီးလၢပဖါတံၢ်လၢခိၣ်သီၣ်ကါနီၤ ဒီပုၢ်ဝဲၢ်, ကစၢ်မ့ၢ်တဟဲဘၣ်ဒီး အဝဲညၣ်အုၣ်လီၤမး, ပလဲၤကွၢ်ဟီဒီး အမ့ၢ်ဘၣ်ဒီးပအီၣ်ဘၣ်ဒံးမး, ဖါတံၢ်မ့ၢ်ဟဲဘၣ်တီၤဒီး ပမ့ၢ်ဟဲဘၣ်ဟီ ဖါတံၢ်ဟဲထီၣ်ကွၢ်လိာ်ပတၢ်သ့ကဲမးနီၤ, ကွၢ်လီၤသးတၢ်ယါန့ၣ်, ယဲန့ၣ်မး မ့ၢ်ဘၣ်အုၣ်သံအုၣ်သံခီလီၤဒီး, သိကၠီနီၤ, သိလီၤကၠီ သၢဖျၢၣ်တဖျၢၣ်ဒုးဘၣ်တအီၣ်မူနီၤ ကဘၣ်နီၤ, အပှၤလီၤတံၢ်, ဘၣ်အါကိးဖျၢၣ်လဲၣ်တဂီၤညါ, ဖဲမုၢ်နၤမူခိၣ်စူၤဒိၣ်မး, မူခိၣ်စူၤဒိၣ်ထံဒုးပျံၤ ဒီပုၢ်ဝဲၢ်, ကျိဝဲတထံၣ်န့ၣ် ဒီပုၢ်ဝဲၢ်, ကျိအံၤထံကျိနီၤ ဒီပုၢ်ဝဲၢ်, ထံကျိမ့မ့ၢ်တၢ်ကိၢ်ခါဒုးအလီၤသ့းနီၤ ကဘၣ်နီၤ, တၢ်ကိၢ်ခါလီၤသ့း, အိၣ်တၢ်ပူၤချၢပူၤချၢ ကဲ ဒီပုၢ်ဝဲၢ် လဲၤဘၣ်တကိးဒီးနီၤ, မ့ၢ်ပလဲၤဘၣ်တကိးခဲကိးနီၤ ဒီပုၢ်ဝဲၢ်နီၤ ကထၢထီၣ်လၢဝံၤညါထံနီၤ, ကဲ ဒီပုၢ်ဝဲၢ် ပဟဲတုၤဒီးဖါတံၢ်ကါတဖျၢၣ်ဒံးနီၤ, အဝဲဒုးဘၣ်တဘၣ်တသ့ၣ်ညါဘၣ်နီၤ, မ့ၢ်ဖါတံၢ်ကါန့ၣ် ထံၣ်လီၤတၢ်နီတမံၤဘၣ်နီၤ မ့ၢ် မ့ၢ် တဘၣ်တၢ်နီတမံၤဘၣ်သု, မ့ၢ်ညါဟဲက့ၤလီၤဘၣ်ကါ, နာ်က့ပလဲၤကွၢ်ပၠးအီၤကိးဖျၢၣ်မးနီၤ, မ့ၢ် ဝဲနီတဘိဘၣ်သ့, ကါဖျၢၣ်ပဟဲကွၢ်လၢဘျီတဘၣ်နီတဘိဘၣ်, မ့ၢ်ဒ်ကဃီတ့ၢ်လီၤနီၢ်စဲးမး, ပှၤတဃီတ့ၢ်လီၤမုၢ်နီၢ်ဘၣ်, ကဲအတၢ်ညၣ်ဒိၣ်ဝဲဘၣ်, အတၢ်ညၣ်ယဲဘျီဒီး, အဖီလာ်ကျါအီၤဘၣ်တဃီဝဲယဲဘၣ်မး, မ့ၢ် ဘၣ်သ့ၣ်သ့ၣ်ညါဟဲ ပကလဲၤကွၢ်ဒီးကွၢ်လၢဝဲခံဖျၢၣ်မးနီၤ, ဒီပုၢ်ဝဲၢ်နီၤ, ယတံၤဘုဂ့ၤမး, တံၤဘုသၣ်ဂီၤထီၣ်လံ, သၣ်ကၠီကၢ, ဂ့ၤမး ယကွၢ်ဂ့ၤမး, ကွၢ်အိၣ်ကၠီဂ့ၤမး, မ့ၢ် တၢ်ဝဲမၤဝဲဒုး ပှၤကသၣ်ဂ့ၤယဲဒုး ပှၤတၢ်လီၢ်ဘှံးလီၤတီၤ ကိညၣ်ဝဲစဲးနီၤ, မၤဝဲဒၣ်ဒ်သိးမူခိၣ်နံၣ်ဘျီဒၣ်ပှၤသးဘၣ်ဒိ, ဒီး ကွၢ်ဘၣ်တကိးဒီး အိၣ်ဒံးခံဖျၢၣ်ဒံး, ဖါတံၢ်ကါ, မ့ၢ် အိၣ်နံၤနီၢ်ပၢ်ဟဲကွၢ်ဝဲ အီၣ်ဘၣ်ဝဲမုာ်တဲဒၣ်, မ့ၢ် ဝံသၣ်ဂ့ၤမး ဒီပုၢ်ဝဲၢ်, တံၤဘု တံၤဘုသၣ်စၢလီၤသးဂ့ၤမး, စၢလီၤသးဖျါဂ့ၤမး, ထီၣ်ဂီၤကယီကယီ, ခဲကိးလါဒုးကိးဝဲဘၣ်နီၢ်ခုဘၣ်နီၤ, ကဲ ဒီပုၢ်ဝဲၢ် ပကဃု, လဲၤကွၢ်ဘၣ်တကိးပတံၤကါဒီးနီၤ ဘၣ်ဃုဒံး ပတထံၣ်နီၣ်လီၤဘၣ်နီၤ, ကွၢ်ဘၣ်တကိးဒီးကါဒီးနီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်နီၤ, ဟဲထီၣ်ကွၢ်ကါတုၤလၢယတံၤဒဲးဒ်နီၤ, လၢယတံၤလၢကျိကျိဒဲး, ယဟဲထံၣ်ကါတဖျၢၣ်လီၤဘၣ်နီတဘိဘၣ်, ဖိခွါတဲဒၣ်ကါအိၣ်သၢဖျၢၣ် ဖုတဲကါအိၣ်သၢဖျၢၣ် ပဃုတဘၣ်ဘၣ်, ပထံၣ်တဖျၢၣ်လီၤဘၣ်တၢ်နီတမံၤဘၣ်နီၤ, ပဒုးပဃုတဘၣ်ဘၣ်နီၤ, ယတံၤဘုဒုးဘၣ်တဲဘၣ်ယိၤက့တဂ့ၤတၢ်ဂ့ၤမးနီၤ နကွၢ်ကွၢ်, အဝဲဒၣ်တၢ်ကဘၣ်ကိးလီၤမး, တယံာ်ဘၣ်ဒ်တၢ်ဘၣ်ကိးနီၢ်ခုမးနီၤ, မ့ၢ် တၢ်လီၢ်ဟးဖဲတမံၤထံဒုဒံး, မ့ၢ် ဒ့ၣ်ဂၤ ဒ့ၣ်ဂၤ, နက့ၤထံၣ်တၢ်လီၢ်ဟးအံၣ်လီၤအဘု, ဖဲဘၣ်ယမ့ၢ်ထဲယုၢ်တဖျၢၣ်မးလၢကဘၣ်မး, ဘၣ်ယဲဘၣ်, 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 တၢ်လီၢ်အီၣ်လီၤတၢ်မ့ၢ်အိၣ်န့ၣ် နဆဲးအီၣ်ဝဲဘၣ်လီၤ, ဖဲပက့ၤလီၤ တဲဘၣ်တကိးက့ၤလၢနိၣ်ဒီးဒီပုၢ်ဝဲၢ်နီၤ, ပက့ၤလီၤပၠးကွၢ်လၢလၢပကထံၣ်ကၢ်နီၤ, ပမ့ၢ်ထံၣ်ဝဲပက့ၤဒဲးအီၣ်နိၣ်ဒီးနီၤ, မ့ၢ် ဒဲးဘၣ်တကိး ဒၣ်က့ၤလၢတၢ်ခုၣ်ဘၣ်, နညၣ်ဝါနကဟးသူလီၤညါ, မ့ၢ် မၤသူလီၤညါ, ကဲဒီပုၢ်ဝဲၢ်, ပကက့ၤက့ၤအီၣ်ဘၣ်တကိးက့ၤလၢနိၣ်ဒီးနီၤ, ပဃု ပဖါတံၢ်ကါလၢဝဲခံဖျၢၣ်တဘၣ်ဘၣ်, ပဟဲထီၣ်ဃုတုၤလၢတံၤဒဲးလံ, က့ၤကွၢ်ဘၣ်, က့ၤက့ၤအီၣ်ဘၣ်တကိးအံၤလၢနိၣ်ဒီးနီၤဒီပုၢ်ဝဲၢ်, က့ၤဘၣ်တကိးနီၤ. ဒီပုၢ်ဝဲၢ်နီၤ, ထံကါတဖျၢၣ်နီၤ, ဟဲက့ၤကွၢ်ဘၣ်တကိးလၢနီၤ, လဲၤထီၣ်ကွၢ်လူၤတုၤလၢတံၤဒဲးန့ၣ် ထံကါနီတဖျၢၣ်ဘၣ်, န့ၣ် နဒိးဝဲဒၣ်စ့ခံဟီနီၤဘၣ်ဒီး ကွၢ်ဘၣ်တကိးကါနီၤ ဒီပုၢ်ဝဲၢ်, နီၢ်ခုပၢ်တဲထံၣ်တံၤကါတဖျၢၣ်လံနီၤ, ဒီးလီၤမုၢ်နီၢ်ဘၣ်ဒုး အဘၣ်ညၣ်ဘၣ်ပျဲလီၤခုဘၣ်. မ့ၢ်. မ့ၢ်. ပှၤတဖီၣ်တ့ၢ်ဖီလာ်ဘၣ်. ဖီလာ်ဟိ, ဟိတကဲးဖိမး, မ့ၢ်တၢ်ကဘၣ်မံၤမ့ၢ်, ဟ့ၣ်, ဒ်လီၤ, အပြၢကလာ်, ပြၢကလာ်, နဲတဂၤ, ဒ်လီၤခုဘၣ်. ဘၣ်လၢဂုၢ်ထံဘိဘျီ, နီၢ်ခုမိၢ်ထံၣ်ညၣ်နီၤဘိ, အီ ဂုၢ်ထံအီၣ်ဝဲ, ဝဲလဲၣ်ဒီပုၢ်ဝဲၢ်, ဟ့ၣ်, အဒိညါတဘိက့ၤ, လဲၣ်ဒီပုၢ်ဝဲၢ်နီၤ, ဘၣ်လဲၣ်, အဘိဘူၣ်ဧါ, ဘၣ်လၢဂုၢ်ထံတဘိဘၣ်ဒီးနီတမံၤ, ထံၣ်ဘၣ်အကဲကါပူၤခံးမး, နတမၤအီၣ်ယၤ, အဂီၢ်မ့ၢ်ဒိၣ်မၤအီၣ်ဟီ, တီချုးဝဲလဲၣ် တၢ်နီၢ်ကဲဒီနီၢ်ဘိဒီး, နချံကွၢ်ဒိၣ်, ချံကွၢ်ဒီးနခးဘၣ်ကါခံဖျိဝဲတဲဒီး, အဝံၤယဲ ယအီၣ်ဂုၢ်ထံဝံၤ, အီၣ်ဂုၢ်ထံမ့ၢ်ဝံၤ နဖီၣ်ခါန့ၣ်ဆိယၤဒ်နီၤ, ယဖီၣ်တဘူၣ်ဘၣ်, ဖီၣ်ခါကါတၢ်လီၤ, ကဟဲဖီၣ်လူၤပှၤဒီး, နမၤကလီၤ, စနဲန့ၣ် no, ထီၣ်လူၤတၢ်ဘၣ်, စနဲန့ၣ် ယပျံၤဒိၣ်မး ခုဘၣ်အီၣ်တဂ့ၤအီၣ်တဂ့ၤ ပျဲက့ၤ, ပကလူလီၤကွံာ်လီၤနီၤ ကွၢ်ဝဲညါဘၣ်ဘှီဘိဘိယါနီၤ, မ့ၢ်အီၣ်အီၣ်ခုဘၣ်, နမၤယၤကိၢ်ကိၢ်က့ၤက့ၤယကပျုၢ်, ဖီၣ်ခါန့ၣ်ယၤကန့ၣ်တၢ်လီၤ, ဖီၣ်ခါန့ၣ်ယၤကါကါအံၤ နတဖီၣ်ခါဘျီဒီးအစံလီၤဆိဝဲန့ၣ်သၢ, ယတုၤလီၤလီၤနီၤမ့ၢ်န့ၣ် တုၤလီၤလီၤနီၤ, ခီတီနီၤ, ဒိၣ်ဖျါန့ၢ်ယၤဘၣ် တီသံဝဲ, ဒိၣ်ဖျါန့ၢ်ယၤတီသံဝဲ, လီၤနၤ Hello, ညၣ်အိၣ်နီတဘိဘၣ်ဒီး အိၣ်ဂုၢ်ထံတဘိ, တထံၣ်ဒီး, ခုဘၣ်ဧၢ, ထံၣ်ဧါ, ဖးဒိၣ်နီၤ, ဖးဒိၣ် ဖးဒိၣ်, အီၣ်ညၣ်နီၤ, အီၣ်ညၣ်လၢာ်လံ ပှၤကျါအီၤ, အီၣ်ဆူသံ, လီၤနီၢ်ခုမိၢ်နီၢ်ခုဘၣ်လီၤ, တဲဒၣ်န့ၣ် ဆူကလၢၤ, ဆွဲလဲၤလဲၤ, ညၣ်အိၣ်တဘ့ၣ်ခံဘ့ၣ်မး, မ့ၢ်, မ့ၢ်ခုဘၣ်, အတၢ်ဟိးကျါကဲဆွဲဒီး တမ့ၢ်ညၣ်ဒီး, ညၣ်အိၣ်ဘ့ၣ်ခံဘ့ၣ်မး ညၣ်ဘၢပျံၤတၢ်နါဒီး, အီမ့ၢ်ဒီးတၢ်နါဒီးခုဘၣ်, လီၤတံၢ်ကျါဒီပုၢ်ဒီဝဲၢ်, အအီၣ်ဝဲဒၣ်, နကွၢ်နီၢ်ပၤကါန့ၣ် မ့ၢ်ဝဲလီၤဂုၢ်ထံညၣ်တအိၣ်နီတဘိ, အီၣ်တၢ်ပံၤမး, ဘၣ်တအါဘၣ်မး ဘၣ်ဖဲဘၣ်, ဒီးဂုၢ်ထံတဘိနီၤ, ဒီးဂုၢ်ထံတဘိ, ဂုၢ်ထံတဘိန့ၣ် ယဲၢ်နၤ, ယီၢ်ဝံၤ, ဘၣ်မၤဒီးနီၢ် ဘျဲဘျဲ, နီၢ်ကဖိပသၢဂီၤပသၢဝါ, ဒီးမူသံသိဒီးသိတစဲး, ပှၤနီၤ ဒီပုၢ်ဝဲၢ်နီၤ, က့ၤတဲအီၤဂုၢ်ထံနီၤ, ဆိကမိၣ်ဒီးဒီပုၢ်ဝဲၢ်တနီၤနီၤဒုးကအီၣ်ဘၣ်ဝဲဒၣ်မး, ပတဲအီၤဒ်သိးလၢပကစၢ်တဲအီၤသ့မးနီၤ, မ့ၢ် အီ ဘၣ်သ့ၣ်သ့ၣ် ယတံဒီးကါဖဲတၢ်တိၤစ့ခံကျါလဲၣ်ခုဘၣ်, အိၣ်ဒံးတဖျၢၣ်ဒံးနီၤ ကါလၢအၢမ့ၢ်ညါအိၣ်တဖျၢၣ်န့ၣ်, အကါန့ၣ်အိၣ်ဖျၢၣ်ဖျၢၣ်တဲဒၣ်, တၢ်ဂ့ၤတဖျၢၣ်လၢအၢခံဖျၢၣ်, အဂ့ၤတဖျၢၣ်ကါ, မ့ၢ်ကါ, အဂ့ၤတဖျၢၣ်လီၤဆိကမိၣ်န့ၣ်, က့ၤလီၤဒဲးအတၢ်ဒိးဒီးဝဲ က့ၤကွၢ်ပမ့ၢ်ထံၣ်ဒံး ပကကွၢ်ဒံးမးအိၣ်တဖျၢၣ်, မ့ၢ် စနဲဝါထၢၣ်နီၤ ဒီပုၢ်ဝဲၢ်နီၤ ဂုၢ်ထံနီၤ, ဆိကမိၣ်စနဲဝါထၢၣ်လီၤယၤဂုၢ်ထံန့ၣ်, လီၤတံၢ်ကျါ, မ့ၢ်ဝဲ, ကဲ ဒီပုၢ်ဝဲၢ်, ပက့ၤလီၤဘၣ်တကိး ပမ့ၢ်တထံၣ်လၢၤဘၣ်ဒီး ပက့ၤဒဲးအီၤလၢတၢ်ဒိးဃီနီၤ, ပမ့ၢ်ထံၣ်ဒီးပကကွၢ်ဒံး, မ့ၢ်, က့ၤလီၤဘၣ်တကိးလီၤနီၤ ဒီပုၢ်ဝဲၢ်, ဘၣ်တကိးညၣ် ဃုအီၣ်ဘၣ်တကိးတၢ်ဒိးမုာ်မး တနံၤညါ, တနံၤညါဒုး တန့ၢ်ဟါလၢယံာ်ယီၤဘၣ်နီၤ ခုဘၣ်နီၤ, ကဟဲဒၣ်တၢ်ကိးထီၣ်, မုၢ်ဝါဆိကမိၣ်သးလၢကဟဲကဝဲဒၣ်, ကါတဘၣ်လံဒုးလိၣ်ဝဲလၢၤဘၣ်နီၤ, တၢ်ဖျၢၣ်ဝံၤလံ ခုဘၣ်, မ့ၢ်, မ့ၢ်, နကမ့ၢ်တဂုၢ်ထံတဘိဒီးလီၤတံၢ်လီၤ ယကယဲၢ်ဘျဲၣ်ကနၣ် ကမၤန့ၣ် နီၢ်ဝီပိနမိၢ်ဂံၢ်သံသိကနၣ်, မ့ၢ်, လီၤ ဒုးကမၤကနၣ် တၢ်ဝဲလီၤလၢ ယိၤကီးလၢစဲးအိၣ်မ့ၢ်ဧါ မ့ၢ် လီၤတံၢ်ကျါ, ကဲတၢ်ပှ့ၤဘီအုၣ်, မ့ၢ် က့ၤအီၣ်ဘၣ်တကိးက့ၤလၢတၢ်ဒိးတၢ်လၣ်နီၤ ဒီပုၢ်ဝဲၢ်, တိသးလၢပက့ၤအီၣ်တၢ်ဒိးတၢ်လၣ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒုး ပဟဲက့ၤလီၤလၢက့ၤခံလံ ပဃုကါဒုးဘၣ်ခံဖျၢၣ်လီၤနီၤ. မ့ၢ်. ပန့ၢ်ဂုၢ်ထံတဘိလီၤနီၤ. မ့ၢ်. ဂုၢ်ထံတဘိဖးဒိၣ်ညါနီၤ ဒီပုၢ်ဝဲၢ်နီၤ. မ့ၢ်. ဂုၢ်ထံတဘိဒုးလီၤတံၢ်ကျါလီၤ ယဃုမး. တံၢ်ကျါ. ဖဲမုၢ်ကီးဒုးတဒိးဟဲဘၣ်ဒီပုၢ်ဝဲၢ်ဘၣ် ဟဲက့ၤဝံၤ ဟဲက့ၤဝံၤ ကဘုးလီၤတၢ်ဒီး အတသံဒီးကဘီဒီး ကဲဒီပုၢ်ဝဲၢ်ဒီး ပကဒဲးအီၣ်တၢ်ဒိးတၢ်လၣ် ပကပာ်လီၤဖဲလီၤနီၤ ဃုမးနီၤ. မ့ၢ်. ပကဒဲးအီၣ်တၢ်ဒိးတၢ်လၣ်တကဲးဖိ မ့ၢ်လီၤ ပကလဲၤကဒဲးဒီးတၢ်ဒိးတၢ်လၣ်လၢလၢ်တကဲး. တၢ်ကိၢ်နသးယၤ. ယၤန့ၣ်. ဃုဒီးခိၣ်မီၤဒီး. မ့ၢ်ဧါ. တၢ်ဘိအကဲ ထံဘီမးထံကျိလဲၣ်ဃုပၢ်. အီ ထံခူၣ်စဲး. ဘၣ်ခူၣ်ပှၢ်တဃဲနီၤ. ကဲ ဒီပုၢ်ဝဲၢ် က့ၤအီၣ်ဘၣ်တကိးလၢတၢ်ဒိးနီၤ တၢ်ကိၢ်ဘၣ်ကးဘၢဖိတစဲးဖိ. ဟဲကၠီၤဘၣ်ဖိမီၤတီၢ်ဘၣ် ဟဲကၠီၤဝဲဒၣ် တၢ်လီၤတဲာ်ဖဲလဲၣ်သ့ၣ်ညါဘၣ်. ဘၣ်က့ၤဃုကွၢ်န့ၣ်မး. ယမ့ၢ်ကၠီၤခိၣ်မီၤန့ၣ် ခိၣ်မီၤဟဲတုၤလၢတၢ်လီၢ်တၢ်ကျဲနီတဘျီဘၣ်ယၤန့ၣ် ယဘၣ်ဟးဝံလၢခိၣ်မီၤဆွံလီၤထၢၣ်ပူၤန့ၢ်အီၤဘၣ်ဒီး ခိၣ်မီၤဖးထီဒုးအလီၤမၢ်လၢ ဝံတကဲလၢၤဘၣ်. အိၣ်သွဲသွဲလီၤမၢ် အိၣ်ကုကုလီၤမၢ် အိၣ်ခိၣ်မီၤခိၣ်မီၤလီၤမၢ်လီၤ. ထံကျါ. ထံဂၤပလါတဲ ကလဲၤလီၤဒဲးအီၣ်ဒီးလၢလါကနီၤ. အဘိသွါမုၢ်နီၤ ခုဘၣ်နီၤ. အဘိသွါ ဂ့ၤမးနီၤ. တၢ်ဒိးနီၤ ဒီပုၢ်ဝဲၢ် နိၣ်ဒိး နိၣ်ဒိး ဝဲဝံၤဒီးလံဝဲဒုး. ဝံၤလံ ပမုၢ်ဂၤဟဲတဲဘၣ်ပှၤ ပကၠီဟဲတဲပှၤ. မ့ၢ်. အီၣ်ဘျီဒီးအဝံၤဒီး. ဝံၤဒီး. အဝံၤဘျီဒီးပုၢ်ဒ့ယၤမးမး. လၢညါဒီးပုၢ်ဒ့တကျဲအီၣ်ဘၣ်နီၤ. မ့ၢ်. လၢက့ၤခီလၢတၢ်ယီၤခါက့ၤကိးလၢဟံၣ်ဂီၤဆံးဒီးအဝဲအိၣ်ယမး. လၢညါအအိၣ်မး တကျဲအီၣ်ဒီး. အီၣ်ဝံၤမး တနီၤနီၤဒီးအီၣ်တၢ်တဝံၤဘၣ်နီၤ. မ့ၢ်. မ့ၢ်ဘၣ်ဒီးပအီၣ်လီၤဒီးအဝံၤနီၢ်ကီၢ်မး. အီၣ်ဝံၤယဲ. လၢပကီၢ်န့ၣ်မးနီၤ. မ့ၢ်. န့ၣ်ဒီပုၢ်ဝဲၢ်နီၤ တၢ်လီၢ်တပဒဲးန့ၣ်ဝဲနီၤ ပကလဲၤလီၤဒဲးဒီးလၢလါတပျၢ်နီၤ နီၢ်ခုမး. မ့ၢ်. ဃုအီၣ်ဘၣ်. ဒဲးဘၣ်တကိးဒီးလၢလါဒီးနီၤ ဒီပုၢ်ဝဲၢ်. ပကလဲၤလီၤကွၢ်ဝဲလၢလါအိၣ်မ့ၢ်တအိၣ်ဘၣ် ပက့ၤထၢဒဲးလၢ ယမ့ၢ်ပှဲၤခီၣ်ဘ့ၣ်မးနီၤ. မ့ၢ်. န့ၣ်တပူၤဖိလံနီၤ. မ့ၢ်. အဝံၤနီၢ်ခုမး. ပလဲၤလီၤဒဲးဘၣ်တကိးလၢလါဒီပုၢ်ဝဲၢ်နီၤ. မ့ၢ်. ဒီပုၢ်ဝဲၢ်နီၤ ပကဒဲးအီၣ်ဒီးဖဲလီၤဖဲပတံၤကပၤလီၤဒုးဒီဒူၣ်နီၤ. မ့ၢ်. ဒီဒူၣ်ဝဲ အသူၣ်ပှၢ်မးတၢ်နီၤ. အလၢဘီၣ်ဘီၣ်လီၤ. ဘီၣ်ကျီၢ်ကျဲလီၤ ဃါကစၢ်လီၤနီၤ. ဘီၣ်ဘီၣ်ဂ့ၤဂ့ၤလီၤမ့ၢ်. ဘီၣ်ဘီၣ်ဂ့ၤဂ့ၤ ပလၢကၢ ပလၢကၢ ဝါကဖီလီၤ. မ့ၢ်. တၢ်မုၢ်ဂၤတဲဝဲဒိၣ်တၢ်ဂ့ၤဒီးနီၤ. မုၢ်ဆဲးဘျီကပြုၢ်ညါဒီး. မ့ၢ်ဒီးကမၣ်. မ့ၢ်ဒီးဝဲကနၣ်လီၤ. ပမုၢ်ဂၤဒုးဘၣ်သးဟးဒီးအဖိဒိၣ်ဒ့လီၤ. မုၢ်ဂၤမၤတပ့ၢ်ဘၣ်. ခီၣ်ဆါ မၤတပ့ၢ်ဘၣ်. ဒီး ပမုၢ်ဂၤကလဲၤထီၣ်လီၤ. ဘၣ်သးအီၣ်တကိးမံၤဒီးမုၢ်ဂၤတပျၢ်ဒံးမး. အီၣ်ဘၣ်တကိးမံၤဒီးပမုၢ်ဂၤတပျၢ်ဒံး. နီၢ်ခုမးနီၤ. မ့ၢ်. အီၣ်တကိးမံၤလၢမုၢ်ဃုန့ၣ် အမိၢ်ဘှံးဧါနီၤ. မ့ၢ်. လီၤဒုးပက ပမုၢ်ဂၤက့ၤထီၣ်လီၤတဂၤန့ၣ်ဒုး မုၢ်သၢနံၤဘျီဒီးပမုၢ်ဂၤဘၣ်တုၤလၢအမဲရကၤ ဘၣ်က့ၤထီၣ်မံလၢဘီကီးဒံးနီၤ. မ့ၢ်. လဲၤဒိးမီတကါ လီၤဒုးကဘၣ် တတီတတီမး တၢ်မ့ၢ်တညီဘၣ်နီၤ. တဘိးဘၣ်နီၤ. မ့ၢ်. တၢ်တဘိးဘၣ် ပထံၣ်ဘၣ်လၢသးသးခုမးနီၤ. သးခုမး. သးခုမး. မ့ၢ်. ပမုၢ်ဂၤသ့ၣ်သးခုယဲ ဒီးပမုၢ်ဂၤသ့ၣ်ပတၢ်ဝံၣ်မးနီၤ. အီၣ်ဘၣ်ကိးမုၢ်နံၤအီၣ်ဘၣ်ဝံၣ်မး. လီၢ်ခံကတၢၢ်ဝံၣ်ကတၢၢ်လီၤမ့ၢ်ဧါ. မဟါတခီဒီးဝံၣ်ကတၢၢ် မဟါခီဒီးကဲတၢ်သ့ၣ်နီၣ် ကီးခီကီးခီဒီးအကဲတၢ်လၢ အီၣ်ဘၣ်ဒီးမံနုၤမး. ဖဲမဟါခီဒီးအီၣ်ဒီး အဝဲဒီးမံတချုးဘၣ်မး. အဘၣ်ဒိတကဲး ယမုၢ်ဂၤ တဲဒၣ်အသ့ဃၢၤဝဲဒ်အံသၣ်မးနီၤ. သ့ဃၢၤအံသၣ်ခံဘိ. သ့ဃၢၤဝဲဒၣ်ဒ်အံသၣ်ခံဘိမး ဒီးဝဲဒ်သိးအကဲတၢ်နၢဆှံမးနီၤ. မ့ၢ်. အကဲ ဆီသူၣ် ဆီဒၢလီၤ. မ့ၢ်. အကဲနၢဆှံလီၤ ယမုၢ်ဂၤတဲဒၣ် အတနီၣ်ဘၣ်တၢ်ဘၣ်မး အသ့ဃၢၤဝဲဒၣ်ဒ်အံသၣ်ခံဘိန့ၣ်. ဘျီဒီးအကဲ ဘၣ်ဒီးတၢ်ဟီလံမး. ခီညါတဲဝဲကသ့ဃၢၤက့ၤဒ်အံသၣ်ခံဘိလီၤယၤမး. မ့ၢ်. မုၢ်ဂၤတဲဒၣ်မ့ၢ်လဲၤသ့အီၣ်တကိးတခီလီၤမး. မ့ၢ်. မုၢ်ဂၤကဖီဂ့ၤယၤခီဒ့ သးခုမးယဲ သးခုအဃိမး. သးခုဝဲ. အီၣ်ဝံၣ်မးနီၤ. မုၢ်ဂၤအိၣ်တၢ်လီၢ်ဖးယံၤဒီး က့ၤအီၣ်ဘၣ်တကိးမ့ၢ်. ကဒဲးအီၣ်ဒီးတစဲးဖိနီၤ ခုမးနီၤ. မ့ၢ်. ကဲဒီပုၢ်ဝဲၢ်နီၤ လဲၤဒဲးအါထီၣ်တၢ်ဒိးမုၢ်ကီးဒီးတၢ်ဒိးတအိၣ်လၢၤ တံၤခံလိကါဖျၢၣ်လီၤ ဘိးဒီးဘၣ်တဘိခံဘိမးဒီပုၢ်ဝဲၢ်နီၤ. ဘၣ်ထီၣ်ခံဘိသၢဘိနီၤ ခုမးနီၤ. ဘၣ်ညါကိၣ်နီၤ ဒီပုၢ်ဝဲၢ်. ကိၣ်ဖိခံဘိဒီး ညါလံတဘိဘၣ်ဒီးမုၢ်ကီး. မ့ၢ်. ပၢ်ဒီးလၢတဖီ ဒီးချိၣ်လၢပျီ ဘၣ်က့ၤပှဲၤဝဲခဲကီး က့ၤပှဲၤခဲကီး ကဲပက့ၤတိၢ်လီၤသးလၢဒဲးဟီဒီး လီၢ်ခံကတၢၢ်ခွဲးဖးန့ၣ်နီၤ အတံၢ်ကျါ. ကဲ ဒီပုၢ်ဝဲၢ် ပက့ၤထီၣ်တိလီၤသးလၢဒဲ ပက့ၤပှ့ၤအီၤ ပတ့အီၤဘၣ်တကိးနီၤ. မ့ၢ်. ကဲ ဒီပုၢ်ဝဲၢ်နီၤ, တနံၤညါတပ့ၤန့ၣ် နိၣ်ဒိးနီၤ ကမနီၤ, နိၣ်ဒိးနီၤ ဒီးဒိၣ်ညါကဲနီၤ ဒီပုၢ်ဝဲၢ်နီၤ. မ့ၢ်. အဝဲဒ်ညၣ်ဖိနီၤ, ညၣ်ဖိဒီပုၢ်ဝဲၢ် ကိးက့သၣ်မး, ကိးက့သၣ်ဒီး ပကလဲၤသိးအီၤနီၤ. မၤအီၣ်တက့ၢ်လီၤနီၤ. ပကမၤအီၣ်တက့ၢ်လီၤ, ဒီဖျၢၣ်ဒီးပတလၢၤဘၣ် တနံၤညါဒီးပညၣ်ဖိအါမး ဒီပုၢ်ဝဲၢ်. ညၣ်ဖိန့ၣ် ပကခၢၣ်သွံအီၤ, မ့ၢ်လၢနီၢ်ဒိၣ်ကျါ ပကကါအီၤ. ညၣ်နီၤ ဒီပုၢ်ဝဲၢ်, ညၣ်န့ၣ် ဒီးညၣ်က့ဒီးချိၣ်က့ဒီးဂုၢ်က့ဆိပာ်, ကပာ်ဒီးလၢက့မုာ်ဒီး, လၢက့ ညၣ်လံညၣ်ကိၢ်ကျါန့ၣ် ဒီပုၢ်ဝဲၢ် ချိၣ်ကျါဒီး, ချိၣ်ကျါဝံၣ်ဘၣ်ဖဲလီၤ. တဝဲ ဒီပုၢ်ဝဲၢ်ညၣ်နီၤ. ညၣ်ဒ်အုၣ်လိာ်မးနီၤ. ဘၣ်ပှဲၤထီၣ်ညၣ်ဒံးဃုဘၣ်. ပှဲၤထီၣ်ယထဲညၣ်ညၣ်ညၣ်. ကဲ ဒီပုၢ်ဝဲၢ်နီၤ, ပန့ၢ်ညၣ်ဒ်တပူၤညါနီၤ တနံၤညါဒ်, ဒီးနိၣ်ဒိးပကမၤအီၤ, ကဲညၣ်လၢနီၢ်ဒိၣ်ကျါဒီး ပကကါအီၤနီၤ, ပကကါအီၤဒီး ပကအီၣ်ဒီးသိၣ်တၢ်မး, ပကအီၣ်ဒီးသိၣ်တၢ်မးနီၤ. ဘျီဒီးအကဲမ့မ့ၢ်လၢအကဲညၣ်ဖိပြံကျါဒီး ပကခၢၣ်သွံအီၤနီၤ ဃုမးနီၤ. ကဲ ဒီပုၢ်ဝဲၢ် ကသ့ဃၢၤဝါဆှံဆိန့ၣ်နီၤ ဘျီပတ့အီၤဘၣ်တကိးနီၤ. ကဲ ဒီပုၢ်ဝဲၢ်နီၤ ခါခါဒီးကုလီၤမ့ၢ်ဝံၤလံ သ့ဃၢၤဝါဆှံတၢ်ဝံၤလံနီၤ. အဝဲဒီး ညၣ်နီၤ ဒီပုၢ်ဝဲၢ်, ညၣ်ဖိ, ညၣ်ဖိ ပကကါအီၤနီၤ. ဒီးမိၢ်ဂ့ၢ်သူမိၢ်ဂ့ၢ်သၣ်ဒီး ကယီၤပသၢသူပသၢသၣ် နီၢ်ဝီဖိပနီၢ်ကျ့သၣ်, ညၣ်လံဒီး ပကကါထီၣ်ဝံၤဘျီဒီး ပကဘံးအီၣ်ထံအညၣ်ဘျီဒီး ပကစုၣ်ထံအီၤမးနီၤ, ပကစုၣ်ထံအီၤ လၢညၣ်ဖိပြံနီၤ ဒီပုၢ်ဝဲၢ်, ညၣ်ဖိပြံနီၤ ခုမိၢ်သ့ဃၢၤတပှၢ်တၢၢ်ထီၣ်က့ၤစးကီးဒီးဘၣ်ယၤ, ဝဲသ့ဃၢၤတပှၢ်တၢၢ်ဒ်အိၣ်က့ၤဝးပၢၢ်ညၣ်လီၤ ဒီပုၢ်ဝဲၢ်နီၤ. ညၣ်ဖိပြံနီၤ ဒီပုၢ်ဝဲၢ်, ညၣ်ဖိပြံဒီး ပကဆူလီၤဒီးမိၢ်ဂ့ၢ်သူမိၢ်ဂ့ၢ်သၣ်နီၤ. ပမၤညၣ်ဖိပြံမ့ၢ်ဝံၤမးလီၤ ပကချီထီၣ်တၢ်ဒိးနီၤ, ဒီးပကယဲၢ်ဘျဲးအီၣ်ပဂုၢ်နီၤ ဒီပုၢ်ဝဲၢ်, ပကယဲၢ်ဘျဲးအီၣ်လီၤ ပကဒၢလီၤကဒါက့ၤလၢအဘ့ၣ်ပူၤမး, ပကမၤအီၣ်လၢဝံၣ်ကတၢၢ်မးတနံၤညါ. ကဲ ပကဆူလီၤဆိမိၢ်ဂ့ၢ်သၣ်လီၤ ဒီပုၢ်ဝဲၢ်နီၤ, ပကဆူလီၤဆိမိၢ်ဂ့ၢ်သၣ်, မိၢ်ဂ့ၢ်သူမိၢ်ဂ့ၢ်သၣ်နီၤ ခုမိၢ်နီၤ, ပကမၤမိၢ်ဂ့ၢ်သံသိနီၤ ပကခွဲးသွံအီၣ်တၢ်လီၤဒုး, ပကတိၤဒီးကိးက့သၣ်မးတနံၤညါ. မၤဒီးဒူၣ်မးနီၤ မိၢ်ဂ့ၢ်သၣ်ကမၤနၢၤနၢၤလီၤနီၤ, မၤလီၤဃုာ်ဒီးပသၢသၣ်လီၤနီၤ, ပသၢသၣ်ဘျ့လီၤ, တဘျ့ဘၣ်မး မၤဃုာ်ဒီးပသၢသၣ်ဒီးမိၢ်ဂ့ၢ်သၣ်ပျၢ်ဃီဃီလီၤကန့ၣ်မး. ဘၣ်နီၤ, ဒီးဒူၣ်ညါဒီး မၤဒီးစဲးဒီးမ့ၢ်ကန့ၣ်, ကဲ ဘၣ်လံ ဒီပုၢ်ဝဲၢ် မိၢ်ဂ့ၢ်သၣ်ဒီးပူညါက့နီၤ, ပဆူလီၤ နီၤ ဒီပုၢ်ဝဲၢ် မိၢ်ဂ့ၢ်သၣ် ဝါ မၤအီၣ်ညၣ်ဖိပြံနီၤ ဒီးဘၣ်လၢမုၢ်ဂၤဒီးနီၤ, ယမုၢ်ဂၤန့ၣ် ပျံၤဝဲဒၣ်မုၢ်မးနီၤ, ပကလဲၤအီၣ်တကိးဘၣ်တၢ်ဒီး ပမုၢ်ဂၤတပျၢ်ဒံးမး, အီၣ်တကိးဘၣ်တၢ်ဒီးမုၢ်ဂၤဒီး, မုၢ်ဂၤကလဲၤပျံၤအီၣ်က့ၤတၢ်ဝံၣ်လီၤ ပညါ, ယမုၢ်ဂၤကမၤက့ၤအံသၣ်လဲၤစးလီၤမး. ပကမၤဘျဲးဖဲဘၣ်လီၤ, ကဲ ပကဖၢလီၤအါထီၣ်, ပကမၤဒီးကယီသံသိနီၤ ဒီပုၢ်ဝဲၢ်, ကယီသံသိ, မၤလၢနၢမူလီၤနီၤ ဃုမးနီၤ, မ့ၢ်. OK လီၤနီၤ, ကယီသံသိလီၤလံ ဒီပုၢ်ဝဲၢ် ပကမၤဒီးပသၢ မၤနီၢ်ဂီၤဖိယၤဃုဘၣ်, မၤဝဲ မၤဝဲ, မၤန့ၢ်ဝဲ နီၢ်ဂီၤဖိန့ၣ် ကမၤလၢအကဲ ယဃုညၣ်ကျါတနီၤမး, အဝံၤ, ယကယဲၢ်ဘျဲး, ယကယဲၢ်ဘျဲးဘျီကဒၢလီၤအီၣ်က့ၤလၢအဘ့ၣ်ပူၤမး, ပကမၤအီၣ်ဒ်သိးကဲတၢ်ပှ့ၤအီၣ်ကျါစဲးကြီဒံး, မ့ၢ်. ပမၤယါန့ၣ်မး, မၤလၢဝံၣ်ကတၢၢ်လီၤမး ဒီပုၢ်ဝဲၢ်တနံၤညါ, OK နီၤ ဃုမးနီၤ, OK လံနီၤ ပသၢဂီၤပသၢဝါ မၤအါထီၣ်ပသၢဝါစဲးနီၤ, ပသၢဝါမ့ၢ်ကမၤလီၤလၢဂုၢ်ကျါတနီၤမး, OK. OK မၤဒီးအံသၣ်ထီၣ်ဖီဆၢစဲးနီၤ, ခါစဲးခါစဲးနီၤ, ဘၣ်. တၢ်ဖီဆၢ, ဆိကမိၣ်သးလၢအံသၣ်, မ့ၢ်တၢ်ဖီဆၢန့ၣ် အီအီအီ, မ့ၢ်လၢအံသၣ်န့ၣ်ဘၣ်, မ့ၢ်လၢအံသၣ်န့ၣ် အီၣ်ဘၢကလၢာ်လီၤမး, မ့ၢ်တၢ်ဖီဆၢအီၣ်ဒ်ခိၣ်လ့ၤလၢ, ယအီၣ်ဝဲခိၣ်လ့ၤလၢ, ဒ့လ့ၤန့ၣ် ဒိၣ်တၢ်ဒ့ဂ့ၤဟီက့ၤဘၣ်, ယဂၤယသ့ၣ်ညါဘၣ် တၢ်လၢတၢ်ဒိၣ်တၢ်ဂၤခါဒီး ဂ့ၤထီဘိလီၤမး, အလူစိဝဲမးမၤဘီဒုတၢ်, ယသးတဂ့ၤဟီနီၤကဲ, ဂ့ၤမးမးလီၤ, တနံၤတနံၤဒီးဂ့ၤမးမး, မိၣ်သးလၢလါအၢ လါအၢတသ့နီတဘျီနီၤ ကမနီၤ, လါအၢတသ့ဘၣ်ဒီး, သးတဂ့ၤဟီနီၤကဲနီၤ, မ့ၢ် သးလီၤနီၢ်ကပိလံ ဒီပုၢ်ဒီဝဲၢ် ဆီလီၤနီၢ်ပိဒီးနီၢ်ဘၣ်လၢမုၢ်ဂၤ, လဲၤဒီကဒီဒီကဒီန့ၢ်ဘၣ်ဒံး, ညၣ်ခံဘ့ၣ် သၢဘ့ၣ်, မ့ၢ်လဲၤမၤအီၣ်ပာ်ဒီးဖိၣ်ကဒါ, တံၤဘျဲၣ်တဲဝဲဒ်လဲၣ် တံၤဘျဲၣ်တဲဝဲဒၣ်, အဝဲဒၣ်, တၢ်လၢကမၤပူၤဖျဲၣ်န့ၣ် ပှၤမ့ၢ်မၤလီၤပာ်တၢ်န့ၣ်, နလဲၤနာ်က့ၤန့ၢ်ဘၣ်ဒံး, အဝဲန့ၣ်ပှၤဘၣ်လီၤပာ်ယဲဒံးဒီး, ဒီးဟဲက့ၤဆါဒီး ကလဲၤဒီးတဘၣ်ယဲဒ်, OK, တ့လံဒီပုၢ်ဝဲၢ်, ဝံၣ်, ဝံၣ်မး ခိၣ်မူ, ဝံၣ်, ဝံၣ်လီၤတံၢ်ကျးလီၤ တၢ်ဝံၣ်လီၤန့ၣ် ယသ့ၣ်ညါဂ့ၤ. တၢ်နၢမူဒုးနၢနၢလီၤနီၤ. နၢနၢ. ဘှံးနီၤ. ညၣ်ဒီးတၢ်နၢမူဒီး ကဲ မိၢ်ဂ့ၤသိဖဲလီၤမးဒီပုၢ်ဝဲၢ် တၢ်ကၢ်သွံခါဒုး. အပှဲၤသိးလိာ်သးကါဒံးနီၤကဘၣ်. ဒီးမိၢ်ဂ့ၤသိမိၢ်ဂ့ၤသၣ်ဒီးဒ့ဖိညၣ်ဖိသ့ၣ်ပှဲၤသိးသိးလီၤဘၣ်ဒီး. ကဲဒီပုၢ်ဝဲၢ်နီၤ, ဝံၤလံနီၤ. ကွၢ်နီၤ ညၣ်ဖိနီၤ ဒီပုၢ်ဝဲၢ် ညၣ်ဖိနီၤ ညၣ်ဖိ, ညၣ်ဖိန့ၣ်နီၤ ခုမိၢ်သ့ဃၢၤပှၤဘ့ၣ်တဝါတၢ်တလၢတဘၣ်အၢဒီးနီတစဲးဘၣ်နီၤ. ဝံၤဒီးဃီနမၤယၤန့ၣ်. မ့ၢ်. OK နီၤ. အဝဲဒၣ်လီၤတံၢ်ကျးလီၤနီၤ ဒီပုၢ်ဝဲၢ်. လီၤတံၢ်ဒီပုၢ်ဝဲၢ်. ဝါလီၤလီၤနီၤ. နၢနၢလီၤနီၤ တၢ်နၢမူဒုး. ဒီပုၢ်ဝဲၢ်လီၤလံ, တၢ်နၢမူနၢသး မူသူမူသး. အဘၣ်တကိးတနံၤညါဒုး. ဝံၤလီၤကမၤ, ဝံၤလီၤတံၢ်ကျးလီၤဖဲန့ၣ်. မၤတသိးလီၤနီၤ. မ့ၢ်လီၤဟီ. OK နီၤ. မ့ၢ်. လီၤအီၣ်လီၤအီလံဒီးခုပၢ်. လီၤအီၣ်လီၤနီၤ ပကဘိတထံပၠါကဃီလီၤ. အမံချ့ပှၤတကျး. အမံချ့ဒီး အမံချ့. နဘၣ်ပလီၤဒီးဘၢပျိကျးန့ၣ်. အီ ညၣ်ဘၢပျိညၣ်လံ ပျိကျးန့ၣ် အကဲနၢ. နီၢ်ဆံးမး ဒီပုၢ်ဝဲၢ်နီၤ. နကၢ်သ့ဘၣ်မး. ကၢ်သ့ဘၣ်ဒီးမ့ၢ်ဒီးသးပ့ၤနီၣ်တၢ်နမ့ၢ်တဲဘၣ်မး တနီၣ်ဘၣ်ကမူ. မ့ၢ်နနၤလီၤ. ညၣ်ဘၢပျိဒီး နပဲအီၤအံၤခါ မၤမလဲၣ်. နပံအီၤပံလၢခိၣ်သၣ်ဃံ, နၤတဂၤနလးလဲၣ်. ပညါအဆိသးလၢအပၢ်အီၣ်တၢ်လၢခးပူၤမး, ယကၠိတဲဝဲခိၣ်သၣ်ဃံလၢပျီ. အီၣ်အီၣ် ညၣ်ဘၢပျိဒီး ညၣ်ဘၢပျိ. OK အနီၢ်ဆံးကျါ ပကဖီလၢကၠီလီၤ. ပကမၤတကးလီၤနီၤညါ. မ့ၢ်တကး. ပကမၤတကးလီၤ မ့ၢ်ကန့ၣ်ဟီန့ၣ်. ပကဖၢလီၤဃုာ်လီၤနီၤ ညၣ်ဘီဒံးဖိ ညၣ်ဂီၢ်မဲဖိကျါနီၤ. ပကမၤအီၣ်တကးဖိလီၤ. ပကဘံးအီၣ်မး. မ့ၢ်. မၤတကးဘၣ်လံနီၤ. မၤလီၤဃုာ်လဲၣ်လီၤနီၤ အဝံၣ်လံတၢ်နမူနၢဒံး. ညၣ်ဖိခၢၣ်သွံဒီပုၢ်ဒီဝဲၢ်ဧၢ အီၣ်ဘၣ်တကိးတနံၤညါဒံး. ဝံၣ်ဝံၣ်လီၤနီၤ ဒီပုၢ်ဝဲၢ်ဧၢ နကွၢ်ကွၢ်လံ. လီၤအီၣ်လီၤအီၣ်လီၤ ခါခါဒ်စမဲအီၣ်ကၢလီၤနီၤ ဒီပုၢ်ဝဲၢ်နီၤ. စမဲအီၣ်ကၢလီၤဝဲဒုးဒီး ယူဟဲကရ့ၣ်ယါဒုး ဆိကမိၣ်ဒုး ယမံၤလီၤယၤအံၤဒုး. မ့ၢ်. ယမံၤလီၤနီၤ. မူနၢဆၢဒီပုၢ်ဝဲၢ်. ကဲ ပကဘိတထံပၠါဃီဃီလီၤ ဒီပုၢ်ဝဲၢ်နီၤ. မ့ၢ်. ဝဲဒုး ပမၤအီၣ်လၢဝံၣ်ဝံၣ်လီၤမး. OK နီၤ မ့ၢ် ပကစံၣ်ဘီအီၣ်မး, ပကစံၣ်ဘီအီၣ်ကဲမိၢ်ဂ့ၤတိၢ်တပီၤမး. မ့ၢ်. ဒီးထံဒီးနိလီၤနီၤ ဒီပုၢ်ဝဲၢ်နီၤ. မ့ၢ်. ဝံၣ်ဝံၣ်လီၤ. ကဲ ဒီပုၢ်ဝဲၢ်နီၤ. ညၣ်ဖိခၢၣ် သွံ ပကကးတၢ်ပညၣ်ဖိ, ညၣ်ဖိခၢၣ်သွံ, ကးညၣ်ဖိကးဘၣ်တကိးဒီးလၢညၣ်ဖိဒီး, မ့ၢ်. ညၣ်ဖိဒီး ပကမၤအံသၣ်စဲးတၢ်ဖီဆၢစဲးဆၢနီၤ. မ့ၢ်. ဒီးကယီတစဲးဖိနီၤ ဖုမနီၤ. မ့ၢ်. OK နီၤ. ဘၣ်. တၢ်ဘၣ်တလီၤနီၤ စဲးဒ်န့ၣ် ဘၣ်မးမးဘျီ. ကယီန့ၣ်မၤမ့ၢ်အါဟီ, လူလီၤခဲလၢာ်န့ၣ်, ဘၣ်. တယလူဒီးနတဲဒီးနဘၣ်အဲၣ်နတဂၤ, မၤလၢယူၤ, ခိၣ်နူာ်နမူငါလၢၤတၢ်ဘၣ်အံၤ. ညၣ်ဖိကးဒီပုၢ်ဝဲၢ်, ညၣ်ဖိဒီးပကမၤတကးလီၤမး ဆိကမိၣ်ဒ်ခိၣ်တီကမၤသၢကးဒီပုၢ်ဝဲၢ်, မ့ၢ်. ပှၤဘၣ်ဒီးကမၤတကးဒီးဘၣ်ဂီၢ်ကလီၤနီၤ, မ့ၢ်. မၤနီၣ်ကးလၢထီကတၢၢ်တဘိနီၤ, မ့ၢ်. တဘိလီၤ. ကးဘၣ်တကိးလၢညၣ်ဖိနီၤ ဒီပုၢ်ဝဲၢ် ညၣ်ဖိကး. ဝံၣ်ဝံၣ်လီၤဒီပုၢ်ဝဲၢ်, ဝံၣ်လီၤတံၢ်, ဘၣ်တကိးကဒီးလၢညၣ်ဖိနီၤ. ညၣ်ဖိသ့ၣ်ဝံၣ်, မ့ၢ်, ဝံၣ်လီၤတံၢ်လီၤ. ညၣ်ဖိမ့ၢ်ဘီဘံၣ်တၢ်ပကမၤလီၤဃုဖဲဟီဘၣ်ဒီး, တန့ၣ်ဟီ, အဝဲခါအဖျၢၣ်, တၢ်တအါဘိယဲၢ်ဘၣ်ဒီး ပဖၢလီၤလၢန့ၣ်လဲၤဟီန့ၣ်နီၤ, မ့ၢ်. ဘၣ်နီၤတကးဖိ, မ့ၢ်. ဘၣ်န့ၣ်, ကးအီၤလၢမး, အလီၤညၣ်လံလၢပကဘ့ၣ်လီၤအီၤ, ကဘ့ၣ်လီၤလၢတၢ်ခိၣ်ထံကျါ, မ့ၢ်. ညၣ်ကိၢ်လၢပကိးဒီးသိၣ်တၢ် အဝံၣ်ဒီး, တဂၤတဘိလီၤနီၤ, မ့ၢ်. ယဲၢ်နၤခံဘိလၢလဲၣ်, OK လီၤနီၤ တၢ်ဘျုးလီၤနီၤ, thank you နီၤ baby, မ့ၢ်. ယါမံၤဧါ, ယါမံၤလီၤ, ကဲပကးလီၤညါလီၤ, ခီၣ်ထံးဖိနီၤ. ဒ်သုကးအီၣ်တၢ်ဒ်အံၤဒီး, ဒ်သုနကးအီၣ်တၢ်ကၠီၤစုၤတမ့ၢ်အိၣ်ကၢ်လီၤ, မ့ၢ်ထီၣ်ဝဲဘူးကလၢန့ၣ် တၢ်ကအူမး, ကဲဆၢကတီၢ်ခါခါဒီး, ပကယဲလီၤပဂုၢ်လီၤနီၤ, မ့ၢ်. ကဲဒီပုၢ်ဝဲၢ်နီၤ, ပယဲဘၣ်တကိးလၢဂုၢ်နီၤအံၤ, မ့ၢ်. စနဲၣ်ယဲနီၤ, စနဲၣ်ယဲဒီးနဆိကမိၣ်ကယါမံၤဧါ, ယါမံၤလီၤ. ဝံၣ်ဝံၣ်လီၤယၤနီၢ်ကမီၤနီၤ, ဝံၣ်ဝံၣ်, ပကယဲဘျဲၣ်မးဒီပုၢ်ဝဲၢ် ပကယဲဘျဲၣ်လီၤ ပကကးအီၤနီၤ, မ့ၢ်. ကးအီၤဒီပုၢ်ဝဲၢ်, ပကမၤဒီးတၢ်နမူနသးလၢနၢနၢလီၤဝဲ, မ့ၢ်. ဝံၣ်မး, ဝံၣ်ဝံၣ်ဝံၣ်လီၤတံၢ်လီၤ အီၣ်တၢ်ဝံၣ်နီၣ်ဘၣ်အံၤမုၢ်ဂၤလီၤလံ, ယနီၣ်ဘၣ်အံၤမုၢ်ဂၤယဲဒီးဝဲ, လီၤတံၢ်ကျါ, ယမုၢ်ဂၤမ့ၢ်အီၣ်ဘၣ်ဂုၢ်ထံယဲဒုးနီၤ, မ့ၢ်. ဆိကမိၣ်ဒုးမုၢ်ဂၤကနီၣ်ဘၣ်ပှၤ လဲၤလိာ်လီၤဝဲန့ၣ် လဲၤမးဟးမးနီၣ်ဘၣ်မုၢ်ဂၤမးမးနီၢ်ဃုမးနီၢ်. မုၢ်ဂၤဒိၣ်တၢ်ဂ့ၤ. မုၢ်ဂၤဒိၣ်တၢ်ဂ့ၤ တဲတၢ်ဝံၤ. မုၢ်ဂၤဒိၣ်တၢ်ဂ့ၤ တဲဂ့ၤယံလီၤ. တဲဂ့ၤလီၤဃာ်ဖိဒိၣ်. လီၤတံၢ်ကျး. ယမုၢ်ဂၤန့ၣ်မုၢ်ကတၢၢ်. မုၢ်ဂၤန့ၣ်လီၤတံၢ်ကျးလီၤ. ဃုဒၣ်မုၢ်မးနီၤ. ဃုဒၣ်မုၢ်. ဘၣ် 5 မ့ၢ်ဘျဲးနီၤ ဃုမးနီၤ. 5 မ့ၢ်ဘျဲးန့ၣ် ဃံဘျဲးလီၤဝံၤဒိၣ်တစဲးလီၤဝဲ. မ့ၢ်. OK လီၤနီၤ ဃုမးနီၤ. ပှၤကဲဒ်သိးနမ့ၢ်ဖှ့ဘၣ်နၤဒီပုၢ်ဝဲၢ်, သ့ၣ်ဖံကန့ၣ် ယဲဒၣ်န့ၣ် ညၣ်အိၣ်တီၢ်နၤဧၢ, တၢ်ညၣ်အိၣ်တီၢ်လၢ ခူခိၣ်နၤဧၢ, နီၤ ဃုမးနီၤ. အတဒ်သိးဖှ့ဘၣ်, အဝဲညၣ်တ့တၢ်ညၣ်ဒီး OK, ဆိကမိၣ်ဒုး ဆၢကတီၢ်ခါဒီး ပကဆှုလီၤမုၢ်ဂ့ၤသၣ်ဒီးလီၤဒီပုၢ်ဝဲၢ်နီၤ. ပကဆှုလီၤမုၢ်ဂ့ၤသၣ်လီၤ ပကဃးဃုမး. OK နီၤ, န့ၣ်တပြဲးဖိနီၤ, တပြဲးဖိခိးကွၢ်နီၤ ဒီပုၢ်ဝဲၢ်နီၤ. ပဆှုလီၤမုၢ်ဂ့ၤသူမုၢ်ဂ့ၤသၣ်လီၤ, မုၢ်ဂ့ၤသၣ်ဃ့က့ၤ, မုၢ်ဂ့ၤသၣ်ဃ့ဖျၢၣ်ခံဖျၢၣ်, ဒီးမုၢ်ဂ့ၤသံသိနီၤ ဒီပုၢ်ဝဲၢ်, ကမၤဃု မုၢ်ဂ့ၤသံသိ ပသၢသူပသၢသၣ်ဘျ့နီၤ ပကမၤဃုပျၢ်ဃီနီၤ တဆၢဃီနီၤ. နမူဟိဘၣ်ယၤလံနီၤ ယဲဒၣ်. OK နီၤ, မၤဒီးပသၢသၣ်မ့ၢ်အါကဲနီၤ, မၤဒီးပသၢဝါပသၢဝါပျၢ်ဃီဒီး ပကဆှုပျၢ်ဃီလီၤနီၤ. ပလီၤဒီးရိၣ်ဒံးန့ၣ် ဃု ရိၣ်ဒံးဧါ, ဝံၤလီၤတံၢ်ဖဲန့ၣ် လၢကုပူၤန့ၣ် လၢကုပူၤ, ကုပူၤဖဲန့ၣ်, နဟဲဝံၤဧါ, နဟဲဝံၤမး, ရိၣ်ဒံးဝံၤဒီး, OK ပသၢဝါပသၢဝါနီၣ်ဘီပိနီၤ ဃုမးနီၤ, မ့ၢ်, ပဆှုဒုးပျၢ်ဃီဃီပြး ဒ်ဒွးအကဲမၤအီၣ်နိၣ်ဒီး ပလီၤဒီးရိၣ်ဒံးကဲန့ၣ် နမူမး, မ့ၢ်ဒီး, ပလဲၤတပှၢ်လီၤနီၤ, မ့ၢ်, ရိၣ်ဒံးဒုး, ဝံၤဝဲယၤ, နီၢ်ဆံးခါပတအီၣ်ဘၣ်နီတဘျီနီၤ ဃုမးနီၤ, မ့ၢ်, နီၢ်ဆံးခါမ့ၢ်အီၣ်ဘၣ်အံသၣ်ကိးဘျီဘၣ်ဒီး အံဃ့အီၣ်အံသၣ်ဆူၣ်ဃီန့ၣ် မဲာ်ဟိခီဃိ, အံဃ့အီၣ်အံသၣ်လၢာ်ယၤနီၤ ပသၣ်ခါ, အံသၣ်မ့ၢ်မၤတန့ၢ်ဘၣ်. တၢ်နမူနသးမူသူမူသၣ်လီၤလံ ဒီပုၢ်ဝဲၢ်, ယီၤနီၤ, ဒီပုၢ်ဝဲၢ်, ယီၤသံသိနီၤ, မ့ၢ်, အဝံၣ်ဒိၣ်မး, တန့ၢ်ဟးကဘၣ်, နမူ မ့ၢ်ပဒၢလီၤကကြီဒံးဧါ, ပလီၤပသၢဝါလဲၣ်ဃုဘၣ်, ပသၢဝါဝံၤလံ ပာ်ဃုလံ, မၤဒီးပသၢသၢဝါ ပဆူဘျဲးလီၤနီၤ, မ့ၢ်, ဝံၤဝံၤလီၤနီၤ ဒီပုၢ်ဝဲၢ်ဧၢ, အီၣ်ဘၣ်တကိးနီၤ, ဝံၤမး, နမူဟီလံဒီး ညၣ်ဖိနမူဟီလံ, ညၣ်ဖိဒီးနမူဟီလံတခါဒီး နမူဟီလီၤ ဒီပုၢ်ဝဲၢ်ဧၢ, တနံၤညါအိၣ်ဒံး สมัยเกิด လီၤ ฟิก ဒံး สมัยเกิด နီၤ ယါမ့ၤလီၤ, ကစနဲဒံး สมัยเกิด လီၤ ယါမ့ၤလီၤ, မ့ၢ်, တၢ်ဒိးဒံး สมัยเกิด ယဲလီၤ ဆိကမိၣ်ခဲကိးသ့ၣ်, လီၤဘဲအီၣ်ယါဘျီဒုးနီၤ ဃုမးနီၤ, ကွံကိးမ့ၤ, ဝံၤဘၣ်အိၣ်နီတမံၤဝဲလဲၣ်, အိၣ်ဘၣ်, နာ်က့ဒီး အကဲ snack ခါဒီး ပမၤမုၢ်ဂ့ၤဃ့တနီၤ မုၢ်ဂ့ၤသံသိတနီၤ, မ့မ့ၢ်လၢဝဲခါဒီး ပမၤထဲမုၢ်ဂ့ၤသံသိလီၤဘၣ်. ညၣ်ဖိန့ၣ် ပကကၢ်မံၤထီၣ်မုၢ်နီၢ်ခဲကိးနီၤ, မံၤလီၤဘ့ၣ်လီၤအီၣ်ဒီးပနီၢ်ကဲဆံဝံၤမးဒီပုၢ်ဝဲၢ်. OK နီၢ်ခုမိၢ် နမူညါနီၤ, နမူဝဲ, ဒီပုၢ်ဝဲၢ် ဝ့ၢ်ဝ့ၢ်လီၤနီၤ, နမူနသးနီၤ ဒီပုၢ်ဝဲၢ်, တၢ်နမူနသးဒ်နနၢလီၤနီၤ ပကဃးလီၤဖဲလီခီတဘ့ၣ်ပူၤနီၤ, ကဲ ပကဃးဃုာ်လီၤဒီပုၢ်ဝဲၢ်. အိၣ်စဲးဒီးနတၢ်ညၣ်လီၤ, နခိးကွၢ်ကွၢ်ကဘၣ်အါထီၣ်ဒံး, ခါခါဒုးအိၣ်စဲးဝဲ, မၤအီၣ်ဂ့ၤနၤဒီး, တၢ်တဘိဒီးနီၤ, အကဘၣ်အါမးဒံးနဂုညါဒံး, ကမၤလၢဝံၣ်ကတၢၢ်မး, တဘၣ်ဘိတသိနီၤ တၢ်မ့ၢ်တဲနီၣ်ဘၣ်ယၤကဲနီၤ, သိပၢ်ဒီးဝံၣ်ဒိၣ်ထီၣ်မး. တၢ်မနမူနသးနနၢဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ ကကပကဖၢလီၤဒီးရိၣ်ဒံနီၤ ခုမိၢ်မ့ၢ်အါတဲနီၤ, မ့ၢ်, ယၤဒ်ဒ်အါဒံးအီၣ်ဒံးပှ့ၤလီၤ, ယကွၢ်လၢနၤလီၤယဲ, ကဲမုၢ်ဂၤဖိဒိၣ်ခွါနီၤတၢ်, ဘၣ်လံမ့ၢ်န့ၣ် ဘၣ်လံ, မုၢ်ဂၤ, မၤအၢပှၤအီၣ်ဝံၣ်ဒီး, မုၢ်ဂၤလဲၤလၢထံခံမုၢ်ဂၤ မၤအၢပှၤ, ဒီးတၢ်ထံၣ်ထံအီၣ်ဝံၣ်မးဒီး, တမၤဘၣ်နီတဘျီဒီး တၢ်ထံၣ်ထံဒီးရိၣ်ဒံနီၤ အဝံၣ်မးမးနီၤ, ကဲ ပကဘိလီၤဒီးသိနီၤ ဒီပုၢ်ဝဲၢ်, ကမၤဒီးသိနီၤ, မ့ၢ်, သိန့ၣ်အဝံၣ်ထီၣ်တၢ်မး, မ့ၢ်န့ၣ်လီၤ. လီၤတံၢ်ကျးဒီပုၢ်ဝဲၢ်, ကဲတၢ်လဲၤသိဆ့လီၤ, ကမၤလီၤဒၣ်ကစၢ်သိတကဲးနီၤ, မ့ၢ်, အဝံၣ်ယၤကဘၣ်, တဝံၣ်ဘၣ်ဒ်ခဲကီးနကတဲအိၣ်, ယၤမံၤခုပၢ်, အိၣ်ဒံးဧါ အိၣ်ဒံးဧါခုပၢ် အိၣ်ဒံးဧါ လဲၤဃုအီၣ်ဃုာ်ဒီးယၤနီၤ, တဲဒီးန့ၣ်ဒီး, ခဲကတဲနၤ, တၢ်ကမၤသး အဆၢလဲၣ်န့ၣ်ခုဘၣ်ရိဒံး, ပအီၣ်ပၠးဘိကၢ်, တပသံသိခဲဒီး, နီၤ ဒီပုၢ်ဝဲၢ်ကဒၢလီၤလီၤနီၤ, ကဒၢလီၤလီၤ, နမူဝဲသိမူဝဲသးလၢပှဲၤလီၤနီၤ ဃိမနီၤ, မ့ၢ် ဒၢလီၤဘၣ်တကၠိဖိညါ, မ့ၢ်, ကဒၢလီၤဆိဒ်နီၤ ဒီပုၢ်ဝဲၢ်နီၤ ခိးကွၢ်လၢဘူးကလၢမးနီၤ, မ့ၢ်, ဒၢလီၤဘၣ်ကိးဒီးခဲကိးဒီး, ဒီးပှၤ, နဒၢလီၤအဝဲ, အတဒိၣ်ဘၣ်ကနဒၢလီၤဘၣ်တမီၢ်ဘၣ်, ထံဖိနီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်နီၤ ပဒၢလီၤကလၢာ်လီၤ ဖဲညါဒ်နီၤ ဃိမနီၤ, မ့ၢ်, အဝံၣ်ဝဲ ဒီပုၢ်ဝဲၢ်နမူမး, ဝံၣ်ဝံၣ်, ယညၣ်ဖိနမူထီၣ်, ညၣ်ဖိနမူထီၣ်မး ယတၢ်နမူထီၣ်လဲၣ်, ခံလိၣ်လၢလီၤဝဲဒီး, မ့ၢ်ကၢလီၤဝဲနီၤ, သမၢကၢလီၤ ဒီပုၢ်ဝဲၢ် ယဒ်တနံၤညါဒီး ယမံၤလီၤ, ယမံၤ ယမံၤ ဃုပၢ်သဲဖးဒုးမၤယလဲၣ် ဃုပၢ်ဧၢ, ဝဲသဲဖးယလဲၣ်နၤ, အံၤန့ၣ်, ယၤန့ၣ်, လၢပှၤကညီဟီ, သဲဖးန့ၢ်ဘၣ်န့ၣ်, ဟဲဒၢလီၤဝံၤဒံး ဒီပုၢ်ဝဲၢ် ဟဲညါဒံး, ပကစၢ်တ့ၢ်ခိၣ်လီၤဒီး ပကကၢ်ထီၣ်က့လီၤနီၤ, ဝံၣ်မးအံၤ ဒီပုၢ်ဝဲၢ်, လီၤတံၢ်, ဆိကမိၣ်ဒီး ဒီပုၢ်ဝဲၢ်တနီၤနီၤဒီး ကအီၣ်ဘၣ်အိၣ်မး, ဒီပုၢ်ဝဲၢ်တနီၤနီၤဒီး အီၣ်ဘၣ်ဘၣ်အိၣ်မး, ယဝံၤယဲဒၣ်, ယအီၣ်ဝံၤ, ဒ်တဲကဒါဒ်မ့ၢ်တဝံၣ်ဘၣ်ဒီး, စးဒံး, ပှၤဒိတၢ်ဂ့ၤ ပှၤစုလီၤဝံၤန့ၣ်, ဒိတၢ်ဂ့ၤ ပှၤစုလီၤဝံၤဝဲ စုလီၤဝံၤတဂ့ၤ ဒီပုၢ်ဝဲၢ် စုလီၤဝံၤနဘၣ်တဲဒၣ်ကိးမုၢ်နံၤ မၤတဂ့ၤ, ကဲတ့ၢ်ခိၣ်နီၤ, မ့ၢ်, ဝံၤလံ ဒီပုၢ်ဝဲၢ်, နမူထီၣ်လဲၤလဲၤလိၣ်ယမါဘၣ်ဘၣ်, ဘၣ်လၢၤဘၣ် နမူလဲၤလဲၤလီၤ, နမူလဲၤလဲၤဒီပုၢ်ဝဲၢ်, နမူလဲၤလဲၤဝံၣ်လဲၤလဲၤလီၤဝဲ သမၢကပြး, သမၢက, နကွၢ်ပှၤကၢ်ညၣ်ရိၣ်အမံၤန့ၣ် ပပျးလီၤတရၣ်, အိၣ်ကၠိကၠိဖးယံၤ, ကဲ ဒီပုၢ်ဝဲၢ်နီၤ ပညၣ်ဖိ, ညၣ်ဖိခၢၣ်သွံၣ်နမူနဆၢ, ဝံၣ်, ပညၣ်ဖိတမံၤလံနီၤ ဒီပုၢ်ဝဲၢ်နီၤ, လီၤတံၢ်ကျးလီၤ လီၤလီၤ ဆိကမိၣ်တဝံၣ်ဃးကဲဒီး ကမနီၤ, ကဲပကဃိးပၠးဝဲဒၣ်နီၤ ဒီပုၢ်ဝဲၢ်နီၤ, ဝံၣ်ဝံၣ်ဆၢဆၢလီၤ, မ့ၢ်နီၢ်ကပၤစုလီၤဒံးနီၤ, ပှၤဒီပုၢ်ဝဲၢ်, မ့ၢ်လၢပှၤဒံးအကဲဝံၣ်မးမးလၢပဂီၢ်ဒံးနီၤ ကမီၤတၢ်အီၣ်ကၠးဒံးနီၤ, ဒီပုၢ်ဝဲၢ်ဝံၣ်မးအံၤ နီၢ်ကမီၤနီၤ, ဝံၣ်ဝံၣ်, ကဲပကဒိထီၣ်ပတၢ်ဒိးဒီပုၢ်ဝဲၢ်နီၤ, ပကဒိထီၣ်တၢ်ဒိး, တၢ်ဒိးဒီးတၢ်တၢ်မံလီၤမး, ဘျီပကခွဲးမံ ဘျီပကကၢ်မံလီၤ ပဂုၢ်ညၣ်ဒီးပညၣ်ဖိနီၤ, ဘျီပဘ့ၣ်လီၤအီၣ်ဘၣ်တကိးနီၤ, ကဲပဒိထီၣ်ပတၢ်ဒိးလံ ပကဘိးထီၣ်တသိတစဲးမး, ပကခၢၣ်သွံၣ်အီၤနီၤ ကမီၤနီၤ, မ့ၢ်သိတစဲး ရိဒံတစဲးနီၢ်ကပၤ, ဘၣ်သိလၢနီၤ ပကမၤလီၤသိတစဲးနီၤ ဒီပုၢ်ဝဲၢ်နီၤ, မ့ၢ် သိတစဲးဖိနီၤ, ဒီပုၢ်ဝဲၢ်, ဘၣ်ဒီးရိဒံတစဲးဖိနီၤ, ဘၣ်ဒံး ဘၣ်ဒံးဝဲလဲၣ်, ဘၣ်, ပကကးဘၢခိၣ်တစဲးနီၤ, မ့ၢ် ကးဘၢခိၣ်တစဲးဖိဘျီဒီး ကဲပကတၢ်နမူလၢဟီ ကးဘၢခိၣ်တစဲးနီၤ, မ့ၢ် တၢ်တၢ်ဖိဘဲလီၤမး တၢ်ဒိးလၢဒ်ဘဲချ့မး ဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ ပကကၢ်ထီၣ်ပဂုၢ်ညၣ်ဟီနီၤ, ကၢ်ကၢ်လီၤကဘၣ်, ကၢ်ထီၣ်နီၢ်ကၢ်လီၤဝဲဒၣ်ကမီၤ, ဖးထီယဲန့ၣ်ကၢ်သ့ဧါ, ကၢ်တသ့ဘၣ်ဒီးအိၣ်ဝဲလဲၣ်နီၤ. ဝံၣ်မးအံၤဒီပုၢ်ဝဲၢ်, ဆိကမိၣ်ဒီးဒီပုၢ်ဝဲၢ်တနီၤနီၤအီၣ်ဘၣ်ဝဲက့ၤ, ဒီပုၢ်ဝဲၢ်တနီၤနီၤဒီးတအီၣ်ဘၣ်ဒံးဘၣ်အိၣ်ဒံးမး, ဆိကမိၣ်ဒီးဒီပုၢ်ဝဲၢ်မ့ၢ်အီၣ်ဘၣ်ဒီး အီၣ်ဝဲဒၣ်ဝံၤလီၤမး, လီၤတံၢ်ကဘၣ်, ဝံၣ်မး ခိၣ်ကဲးနီၤ, ဝံၣ်မးဒီပုၢ်ဝဲၢ်, ပနိၣ်ဒိးသီၣ်လဲၣ် တိၤတၢ်တိၤတၢ်တိၤတၢ်, နိၣ်ဒိးနၤမံၤချ့, ကဲပကကါလီၤဆိကဘီကဘီလီၤနီၤ, မ့ၢ် ဘၣ်ဒီးပကခွဲးဒီးမ့ၢ်အံၤလီၤ တၢ်တၢ်ဖိဒုဒီပုၢ်ဝဲၢ်နီၤ, ထံဒုလီၤဆံၣ်မး ကဲအခံပူၤလီၤန့ၣ်ဟီဒု ဒ်သိး ကမၤလၢဟဲလီၤဆံၣ်န့ၢ်တကဲးမး, ဝံၣ်ဒိၣ်တကဲး, မ့ၢ်မၤလီၤဆံၣ်ကန့ၣ်ဘၣ် အဝဲသဲၣ်ဖးယၤဘၣ်, နိၣ်ဒိးဘဲလံ, သ့ၣ်ညါသီၣ်နၢ်မုာ်မးဒီး, အိၣ်ဖးထံဖိနီၤ ဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ ခါခါဒီး ပ ညၣ်ဖိပြံဒုးမံလီၤတ့ၢ်လံနီၤ, ပကၠီလီၤဝံၤလံ ပတၢ်ဒိးဒုးပဆိကမိၣ်ဒုးဘၣ်လီၤယၤ, ဘၣ်လံတၢ်ဒိး, တၢ်ဒိးခၢၣ်သွံဘၣ်လံခုဘၣ်, ဘၣ်နီၤ, နကးပ့ၤအီၣ်ခိၣ်ဘျီမံလီၤ, မ့ၢ်ဒီး ကးပ့ၤအီၣ်ခိၣ်ထံၣ်ဒီးဒ်အဘၣ်ကၠီလီၤနီၤ, လီၤဝဲဘဲလီၤနီၤ, အဆၢဒီး, အဆၢနီၤ, အဆၢမးဒီပုၢ်ဝဲၢ်, မ့ၢ်မၤအီၣ်လၢဘျ့ၣ်န့ၣ် အဆၢဆံးလီၤက့ လၢကျၢၤအီၣ်ဘျီအီၣ်ကိးဒံဒဲး, ကျၢၤအီၣ်ဘျီဒုး ဟဲအီၣ်ကိးမုၢ်နံၤလီၤ အိၣ်ကိးမုၢ်နံၤက့လီၤ ဒီပုၢ်ဝဲၢ်ဒိးထီၣ်ချ့မး, ကဲဒီပုၢ်ဝဲၢ်နီၤ မံနီၤ, ပကကါမံထီၣ်ပတၢ်လီၤနီၤ ဖဲညါဒုး, ညၣ်ဖိပကဘံအီၣ်အကဲပနီၣ်ကျ့သၣ်ထံတခါ, ဘျီဒုးအကဲ, ညၣ်လံမးနီၤ, ညၣ်လံ, ညၣ်ကိၢ်ခါပကအီၣ်ဒီးသိၣ်တၢ်နီၤ, ဆၢကတီၢ်ခါခါအံၤဒုး ပကကၢ်လီၤလၢဘူးဘူးလီၤနီၤ, ညါဒုး ဆိကမိၣ်တပျၢ်ဖိမံက့လီၤ, ခါခါဒုးပကမၤအီၣ်သိၣ်တၢ်လီၤဒီပုၢ်ဝဲၢ် လဲၤလဲၤလဲၤ မုၢ်ဂံၢ်သၣ်နီၤဒီပုၢ်ဝဲၢ်, မုၢ်ဂံၢ်, ပကမၤမုၢ်ဂံၢ်သၣ်ဖဲဘၣ်, ကဲပမုၢ်ဂံၢ်တိၢ်လံမး, မ့ၢ် မၤဒီးမုၢ်သံသိမုၢ်ဂံၢ်ဃ့မ့ၢ်ယၤ, မ့ၢ်, ဖးညါမး, ဘျီဘၣ်မၤလီၤဒီးပသဲဝါယံနီၤကဘၣ်, ပျၢ်ဃီဃီလီၤနီၤ ယကမၤလီၤ, ဘၣ်ဆူလီၤဆိမုၢ်ဂံၢ်သၣ်ဝါ, မ့ၢ်, အီန့ၣ်ဟါ, မၤဒီးပသဲဝါနီၤ, အိၣ်ခ့နီၤ, ဆူလီၤဆိမုၢ်ဂံၢ်သၣ်န့ၣ်နီၤ, မ့ၢ် အီ နီၢ်ခီဘၣ်ဆူဆိလၢမုၢ်ဂံၢ်ဃ့, မုၢ်ဂံၢ်သံသိလီၤနဆူဘျဲးကဲ, တန့ၣ်ဟီကဘၣ်, ဃ့ဝံမးသံသိဘၣ်တဘၣ်မး, အိၣ်ခ့, ဘျဲးဒ်ဒီးဝဲ, ပဖၢလီၤပသဲဝါလီၤ, မ့ၢ်, သဲသၣ်ဝါနီၤ မၤအါထီၣ်ကဲးနီၤ, မ့ၢ်, တအါဝါဒီး, ယမုၢ်ဂၤတဲဒၣ်ပသဲသၣ်န့ၣ် တဘၣ်လီၤအုၣ်ဝဲအဘ့ၣ်ဘၣ်ဟံၣ်ဧါ, အနၢမူမး, အဘ့ၣ်နၢမူဧါ, ကဲသိးပသဲသၣ်အိၣ်လၢဟီၣ်ခိၣ်လာ်လၢဘၣ်ခးသံတဘၣ်ဘၣ်မး, မ့ၢ်က့, အမ့ၢ်မး ဝံၤဝံၤဒီပုၢ်ဝဲၢ် ဝံၤဝံၤဝံၤ, ဝံၤလီၤတ့ၢ်လီၤ, ဆူလီၤမုၢ်ဂံၢ်သၣ်ဘျဲးလံနီၤဒီပုၢ်ဝဲၢ်, ကမၤလီၤဆိပနီၣ်ကျ့သၣ်နီၤ, ကလံၤလိာ်စဲးပနီၣ်ကျ့သၣ်လီၤသးဘီၣ်, ဘၣ်မံၤဝဲဒၣ်ဝဲ ဖဲနၢ်မိၢ်တၢ်ထူၣ်ခံန့ၣ်လဲၣ်, အချံတအိၣ်ဒံး, သးဘီၣ်, မ့ၢ်ဧါ, အထံအိၣ်လံဧါမ့ၢ်န့ၣ်, ထံအိၣ်လံ, ထံန့ၣ် ဘၣ်မၤခံဖျၢၣ်ဘၣ်ဒီး, မ့ၢ်ဧါ, ပကစုထံအီၣ်ခံဖျၢၣ်နီၤ, မ့ၢ်, စုထံအီၣ်ခံဖျၢၣ် ပတိၢ်လၢကိးစံသၣ်ကျါခံဖျၢၣ်နီၤ, မ့ၢ်, ကိးစံသၣ်တိၢ်နီၤ ဒီပုၢ်ဝဲၢ်, ကပာ်ကတဲအမါကိးစံသၣ်တိၢ်ဒီးလီၤ, အမါန့ၣ်တဲပျးဘၣ်မး, ဘၣ်တဲကန့ၣ်ကန့ၣ်, ကဲယဘၣ်ကဲတၢ်မၤမး ဘၣ်ဘ့ၣ်လီၤ, ဆူလီၤကန့ၣ်ဝဲ, ဘ့ၣ်လီၤဝဲကဘၣ်, ဘ့ၣ်လီၤဘၣ်ဘျီ, အထံထီၣ်ဘၣ်န့ၣ်, အထံထီၣ်ဘၣ်, ထံပမၤအီၣ်ဃုာ်ဒၣ်တဘ့ၣ်ဒီး, သးဃုာ်ဒၣ်ဘ့ၣ်သ့ၣ်ကဲ, အဝံၤမး, ခါစဲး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 , အီၣ်ဘျီကဲထီၣ်, ဂံၢ်ဘါလီၤ, အကဲကသံၣ်အကမး, တၢ်ဘျီနီၣ်ကျ့သၣ်ဘ့ၣ် နီၣ်ဘျီကဲထီၣ်ကသံၣ်ဒိၣ်တၢ်ဂ့ၤမး, ကဲပကဆူကျဲကျီတကဲးနီၤ, ဘၣ်လံ, ဘၣ်တကဲဝဲလဲၣ်နၤ နဲဒၣ်တၢ်ပီလီၤလီၤနဘၣ်လံမးမးဘျီဒုးတၢ်နဖၢလီၤဘၣ်သ့ၣ်ကဲဒီး, မၤလီၤ, ညၣ်အုၣ်ထံနီၤဒီးဝဲ, ဘၣ်ကလုာ်ကလုာ်အီၤကဲနီၤ, ဘၣ်ကလုာ်အီၤကဲ, အဖီလာ်အိၣ်ဒီးအံသၣ်မ့ၢ်ဧါ, ဘၣ်လံဧါ, ဘၣ်လံ, မ့မ့ၢ်ညၣ်အုၣ်ဟီနတဲဘၣ်ထီၣ်ထီၣ်ဘၣ် မ့မ့ၢ်နပာ်ထံဟီနတဲဘၣ်လံဘၣ်လံ, နတဂၤ, ပကမၤလီၤတၢ်ဖီဆၢ, တၢ်ဖီဆၢနလူလီၤဒီပူၤန့ၣ်, အဝံၤဒၣ်, တၢ်ဖီဆၢ, ဘၣ်လံကဲလီၤ ဒီပုၢ်ဝဲၢ်ကွၢ်လံယဲ ဒီပုၢ်ဝဲၢ်ဧၢ လီၤအီၣ်လီၤအီၣ်လီၤ ဒီပုၢ်ဝဲၢ်ဧၢ ကွၢ်လံ, ယိၤမၤဒၣ်ကထံၣ်ဒီပုၢ်ဝဲၢ်, ဝံၤ ဝံၤဖးန့ၣ်, ဝံၤတပှၢ်မ့ၢ်တကျ့လီၤဒီပုၢ်ဝဲၢ်, တဲဒ်, မိၢ်နံၤသးဒၣ်လီၤ ကိးစံသၣ်နီၤ, ဒ်မ့ၢ်တကျ့လီၤဒီပုၢ်ဝဲၢ်, အီၣ်ဘူၣ်ဧါ, ကိးစံသၣ်ပမ့ၢ်တဲလၢတၢ်တဲန့ၣ်နီၤ ကိးစံသၣ်တိၢ်ကန့ၣ်နီၤ အီၣ်ဒီးမိၢ်ဂံၢ်သၣ်ကနီၤ, လဲၤသူဝဲဒၣ်, နီၢ်အနညၣ်သူ, နမ့ၢ်အီၣ်ပယီၤတပံၤန့ၣ်လီၤတံၢ်ကျါ, ယိၤအံသး နကတဲယိၤအံသး အိၣ်ဒံးကၠီမး အိၣ်ဒံးကၠီ, ယကၠီဧါ အီၣ်စီၤတၢ်ယၤဒီပုၢ်ဝဲၢ်, ညါ ဖျါတဲမဲာ်လီၤ, ယကၠီနီၤ မ့ၢ်ဒ်ယဟဲတဲပဃဲဃၢၤဘၣ်နီၤ အက့ၢ်ကၠီမး, ယကၠီကစၢ်မ့ၢ်နၢ်ဟူဝဲဒုး, နီၤ, ဒီးနၢ်ဝဲသ့ဒံးဘၣ်နီၤ, ကိးကံသးတိၢ်ဒီပုၢ်ဝဲၢ်, ယကၠီနီၤ အီၣ်ပံအံၤဒီး ကိးကံသးဆူၣ်မးနီၤ, ဘၣ်န့ၣ်ကပၤ, အီၣ်ဒၣ်ဆူၣ်မးနီၤ ဟုမးနီၤ, မ့မ့ၢ်လၢနီၤဒုးနၢ်ဝဲသ့မး, ပနီၢ်ဒီး ပဖုလၢပျၢၤကိးလၢကီၢ်လၤမုၢ်ဒီး, အဲၣ်ဒိးပှၤဒုးလီၤတံၢ်ကျါ, ယနီၢ်ဂၤန့ၣ် ဒိၣ်တၢ်ပိာ်မုၣ်လီၤဃာ်ကီၢ်လၤမုၢ်မး, ဘၣ်ဒီးလၢညါခါအမိၢ်ဒီး ကျဲကျီတစဲးကါဒီး, ကဲကွၢ်ကီၢ်လၤတမုာ်ဝဲ နတဲကြီတၢ်, သ့ၣ်ညါကွၢ်တမုာ်တၢ်လီၤဂာ်ယၤညါတဲ, ညီမိၢ်ဒၢမ့ၢ်ကန့ၣ်လဲၣ်နီၤ, တၢ်လၢညါခါကီၢ်လၤကွၢ်က့ၤအီၤဂၤက့ၤဒံး, နတဲန့ၣ်ဒၣ်, ဒီးနီၢ်ကီၢ်ဒီးလၢညါတၢ်ကွၢ်က့ၤအီၤဒီး, ဘျီတၢ်ကွၢ်က့ၤအီၤဘျီ, တၢ်ကွၢ်က့ၤဒီးလီၤဝဲသးပှၢ်လီၤကွၢ်တမုာ်လၢၤဘၣ်, ကိးကံသးတိၢ်ဒီပုၢ်ဝဲၢ်, နၢ်ခုပာ်စုလီၤနီၤ မၢလီၤ, ခီဒၢခီဒၢခီဒၢအါ ပတမၤကျဲကျီဘၣ်ဒံးဒီး ပကမၤနၢမူဃီန့ၢ်နၤဒီး ဆၢတိၢ်ခံပူၤတစဲးယဲဒီး, တဲမုၢ်ဂၤဖိဒိၣ်ခွါယၤန့ၣ်ပ့ၢ်ဝဲလဲၣ် အဝံၤလဲၣ် ယအီၣ်တဲဆီးနၤသ့ၣ်ဂီၤလီၤ, အံၤနီၤဒီပုၢ်ဝဲၢ်, ကဘၣ်ဝံၣ်ဝဲသ့ၣ်, တၢ်ပတမၤဖျါဘၣ်တၢ်ဝံၣ်တၢ်ဆၢဒံးဒီး, မ့ၢ်, ဝံၣ်လံကဘၣ်လီၤတ့ၢ်ကျါလံ အံၤနီၤ မၤလီၤဃုဒီးကဒီဖီန့ၣ်ဝံၣ်သံ, တၢ်မ့ၢ်မၤလီၤဃုဒီးကဒီဖီလီၤဒီး နဘၣ်မၤမူကသါလၢဟဲဟဲနီၤ, ဘျီဒီးတၢ်ဆံၣ်လၢဆံၣ်ဆံၣ်နီၤ, ဒီပုၢ်ဝဲၢ်, ဆိကမိၣ်ဒီးအီၣ်နကသ့ဒၣ်ကဝံၤလီၤမး, တ့ၢ်ကျါ, ကမံၤဟီပညၣ်ဘၣ်ဘီမံၤဟီကဘၣ် ထံဆး, ဘၣ်ကၠီမ့ၢ်ယကၠီယဘၣ်နီၢ်ကမီၤလဲၣ်လီၤ, ကဲဒီပုၢ်ဝဲၢ်နီၤ တခါဒီးပထါထါအီၤဒီးဘၣ်ဂီၢ်လံနီၤ, မ့ၢ်, ညၣ်ဖိကးဒီး ဖိကးမံၤန့ၣ်နီၤ တၢ်မ့ၢ်အတအူဘၣ်နီၤ ပသးကဘီကဘီဒံးဧါ, မ့ၢ်ဝဲလၢပဂုၢ်ယဲၢ်လီၤဒီး ဒီပုၢ်ဝဲၢ်ဘၣ်ဒီးဒုးကဘၣ်မၤလီၤလၢကပၢၤပူၤနၤဧၢ, အဝဲပသဲးဖးဒီးလီၢ်ခံဝဲဒၣ်မၤလီၤတၢ်တဲာ်ကလၢၤဘၣ်ဒီးနီၤ, လီၤအဝဲလီၤလူလီၤလါလၢဒီး တမံၤဒီးနီၢ်ကဘၣ်, အမံၤန့ၣ်မံၤလဲၣ်, အမံၤလံအီၣ်ကန့ၣ်ကဲလံ, အီၣ်ကန့ၣ်ဟီ, ယအီၣ်ဝံၤလံ ဝံၤလံဒီး, ကဲလံကဲလံ, ကဲပယါအီၤဒီးပဝဲပအီၣ်ဘၣ်တကိးဟီနီၤ, မံၤလၢလံပညၣ်ညါဖိသ့မံၤလံ, ညၣ်ဖိဒီးပကဘ့ၣ်လီၤလၢပနီၢ်ကဒဲးဆံကျါနီၤ, ကဲ, ပဘ့ၣ်လီၤဘျီပအီၣ်ဘၣ်တကိးဟီနီၤ ဃုမနီၤ, မ့ၢ်ဒီးပသၢဂီၤ ကဲက့ၤ, ကဲပံနီၤ, နမူထီၣ်စဲး, ညၣ်န့ၣ်နမူန့ၣ်, တၢ်မ့ၢ်တၢ်မၤဒီးပသၢဂီၤနမူထီၣ်စဲးဒီး, ဝံၤနီၤ, အိးထီၣ်အဝံၣ်လဲၤလဲၤလီၤ ဒီပုၢ်ဒီဝဲၢ်ဧၢ, တနံၤညါဒီးဝံၣ်ဝံၣ်ဆၢဆၢလီၤဝဲဒီး, တမိၣ်တဲလၢၤဘၣ်, ယမံၤလီၤယၤ, ယမံၤလီၤ ညၣ်ဖိကးန့ၣ်, ညၣ်ဖိကးဒီး ညၣ်ဖိကး ဃၣ်ဝဲကဘီကဘီဒီး အဖျါတအူဘၣ်မး, မ့ၢ်အဝံၣ်, အဝံၣ်လီၤန့ၣ်, ပှၤဒီပုၢ်ဝဲၢ်, တၢ်ပနီၣ်ကလဲၤဆံနၢမူထီၣ်လီၤဘဲသွါနီၤ, မ့ၢ်လီၤဘၣ်တကိးတၢ်ဆံထံနီၤ ဒီပုၢ်ဝဲၢ်, မုၢ်ဆါခါကၢ်နီၤ မ့ၢ်ဒီးတၢ်ဆံထံဝံၤနီၤ ဒီပုၢ်ဝဲၢ်, လီၤတံၢ်ကျး, ညၣ်ဖိဃၢသွံ, ဒီးညၣ်ကၢ်, ဒီးသိၣ်တၢ်, တၢ်ဒိးတၢ်လၣ်နီၤ ဃုမနီၤ, မ့ၢ်ဝံၤနီၤ, ဝံၤဝံၤဝဲ OK နီၤ ဒီပုၢ်ဝဲၢ်နီၤ တၢ်ဆံတဘၣ်ဂီၢ်လံနီၤ ပကဘံၣ်ညၣ်ဖိနီၤ, မ့ၢ်ပကဘံၣ်ဘျဲးအီၤမး အဝဲနၢမူမး ဒီပုၢ်ဝဲၢ်, မ့ၢ်ညၣ်ကိၢ်ခါဘံၣ်က့ၤအီၤ, လၢညၣ်လူၢ်, လၢညၣ်လံၣ်, ညၣ်လံၣ်န့ၣ် တလိၣ်နီၤ ခိၣ်သၣ်ဃီဒီးပတဘံၣ်ဘၣ်မး, မ့ၢ်ပဘံၣ်ထဲအခံနီၤ, အခံအခံဒီးလီၤမၢ်ဖဲလီၤ, အိၣ်ကသဲဘိဒၣ် လီၤတဲာ်လၢဖၣ်ကပူၤလံက တဲဖၣ်ကပူၤကါန့ၣ်ဒၣ်န့ၣ်, ယဂုာ်ညၣ်လီၤတဲာ်လၢဖၣ်ပူၤလိၣ်အံၤလီၤကီးညါ, နမၤလီၤတဲာ်တၢ်ဒိၣ်ဒိၣ်, အမံၤဘၣ်အီၤန့ၣ်ဒီး, တၢ်ဘိနဃိမံၤညါကဲးဒံး, လၢဃိမံၤဘၣ်အမံၤဒံးဒီး, အမံၤလၢထးနီၤ, မ့ၢ်လံ ဘ့ၣ်ထီၣ်ကဘၣ် ဝံၤလံ, တဃံတကွဲလီၤနီၤ, လိၣ်ဘၣ် အီၤန့ၣ်လံ, ဒီပုၢ်ဝဲၢ်ဧၢ, နမူဒၣ်လံ အဒ်မုၢ်ဂၤမ့ၢ်အီၤဒီးကဝံၣ်ခါဃ့, လီၤတံၢ်ကျး, မ့ၢ်ဧါ, မ့ၢ်, တၢ်ဆံထံဘံၣ်အီၤလီၤဒီးညၣ်လံ လီၤတံၢ်ကျး, ကဲဒီပုၢ်ဝဲၢ် ပကမၤလီၤပသၢဂီၤလီၤနီၤ, သၢဂီၤတမံၤလီၤနီၤ ပမၤတၢ်နၢမူနီၤ ဃုမူ, အကဲညၣ်နကၢ်ကၢ်နၢမူမးနီၤ ဃုမူ, ဝံၣ်တပှၢ်လီၤဒီပုၢ်ဝဲၢ်, တၢ်ဆံထံနီၤ, ဒီးညၣ်လံ ညၣ်လံကၢ်ဃ့ဒီပုၢ်ဝဲၢ်, နီၢ်ခုမူအီၣ်ဘၣ်နီတဘျီဘၣ် လၢညါခါအံၤမၤအီၣ်ဂၢၢ်ဒံးဧါဒီပုၢ်ဝဲၢ်, တၢ်မ့ၢ်ပမၤဝဲဒၣ်ဘၣ်လၢကဖံသးနီၤ, မ့ၢ်ကဖံသးဘၣ်ဃးမး, လဲၣ်မး, အလဲၣ်မးနီၢ်ခုမူနီၤ, ကဲပဃိဒံးဧါ ဃိသ့ၣ်နၢမူမးဒီပုၢ်ဝဲၢ်, နၢမူမး, ဘၣ်ဂီၢ်လံဒီပုၢ်ဝဲၢ်, ပဖၢလီၤတၢ်ဖီဆဲးကဲးနီၤ, မ့ၢ် ဖိက့ၤ, ပကဖၢပၠးကွၢ်ဒ်သိးပမုၢ်ဂၤဖၢဒၣ်ဒီးရိဒံတစဲးဖိ, မ့ၢ်, အနၢမူဟီၣ်ဝဲဒၣ်ဒီးကဖၢစဲးဖိလီၤနီၤ, ကမၤနၢမူဟီၣ်ကန့ၣ်လီၤနီၤ, မ့ၢ်, မၤအံသၣ်စဲးဖိမး, ဘၣ်လံနီၤ, မ့ၢ်, မ့ၢ်တဆၢဘၣ်ဖၢဆၢက့ၤခဲကီး, ဆၢ လီၤတံၢ်ကျး အဃိသး, လီၤတံၢ်, ကိးပၠးဝဲမး, ကိးဃုပၠးဝဲန့ၣ်နီၤ ကဝံၣ်ဃးဃ့နီၤ, ယါမံလီၤဒီပုၢ်ဝဲၢ်, ပှၤအီၣ်ဘၣ်တကိးဟီဒီပုၢ်ဝဲၢ်, ပျဲညါဒ်တၢ်အီၣ်ဝံၤလၢလံဘျဲၣ်လီၤပာ်လၢလံနီၤ, တၢ်ဒိးတၢ်လၣ်, ညါဖိကၢၢ်သွံ, ကိးကံသၣ်လဲၤသိး, ညါလံ, ညါလံကျိ, ညါလံမတၤဒ်လဲၣ်ကိးတဘၣ် ညါလံဘံၣ်ထံ, ဒီးညါဖိကၢ်နီၤ, ညါဖိကၢ်ဒီးဂုၢ်ကၢ်, ဒီပုၢ်ဝဲၢ် အီၣ်ဘၣ်တကိးဝဲဒုး, ဆိကမိၣ်တကဝံၤလီၤမး, လီၤတံၢ်ကျး, ကဲဒီပုၢ်ဝဲၢ် ပအီၣ်ဘၣ်တကိးဟီနီၤ, ကဲဒီပုၢ်ဝဲၢ်နီၤ ခါခါဒုးတ့အီၣ်တ့အီၣ်ဝံၤလံနီၤ ဃုမနီၤ, ဃုအီၣ်မုာ်မးတနံၤညါဒီပုၢ်ဝဲၢ်နီၤ, ဟဲကွၢ်အီၣ်ကါလီၤဒီပုၢ်ဝဲၢ်နီၤ တနံၤညါဒီးဘၣ်တီၤယဲနီၤ, ဘၣ်တီၤ, ညီဒုးဘၣ်, ဖးန့ၢ်ယဲလီၤဒီပုၢ်ဝဲၢ် တနံၤညါဒုးနီၤ ဃုမနီၤ, ကဲဒုးတနံၤညါဒုးပတ့အီၣ်ဝံၤလံဒီပုၢ်ဝဲၢ်နီၤ အီၣ်ဘၣ်တကိးနီၤ, ကိးကံသၣ်သိးနီၤဒီပုၢ်ဝဲၢ်, ကိးကံသၣ်သိးခါဒုးဆိကမိၣ်ကဝံၤလီၤတံၢ်လီၤမး, လၢနီၤ ညါလံ, ညါလံစုထံနီၤဒီပုၢ်ဝဲၢ်, ညါလံစုထံသ့ၣ်ဒုးဝံၣ်မးဒီပုၢ်ဝဲၢ်လၢပဂီၢ်ဒုးနီၤ, ဆိကမိၣ်ဒီပုၢ်ဝဲၢ်တနီၤနီၤဒုးအီၣ်ဘၣ်ဝဲအိၣ်က့နီၤ, ကဲမုၢ်ဖးတံၢ်တနီၤနီၤမးနီၤ, ညါဖိခၢၣ်သွံဒုးတကျိးပှဲၤပှဲၤ, တနံၤညါဒုးတၢ်အီၣ်ဒုးပှဲၤလီၤမးဒီပုၢ်ဝဲၢ်နီၤ, နိၣ်ဒိးကၠီတကျိး, မ်ဒုးန့ၣ်ခါဒုးအကဲညါကိၢ်ကၣ်, ညါကိၢ်ကၣ်ဒီးဂုၢ်ထံကၣ် ဒီးဂုၢ်ထံကၣ်နီၤဒီပုၢ်ဝဲၢ်နီၤ, ဂုၢ်ထံဒီးပ ယဲၢ်ပျဲးအီၣ်မးနီၤ ဝံၣ်တမံၤက့ၤ, ကဲဒီပုၢ်ဝဲၢ် ပတတဲအါလၢၤဘၣ် ပအီၣ်ဘၣ်တကိး ဆိကမိၣ်ဒုးကဝံၣ်လီၤတံၢ်လီၤနီၤ ခဲဒုးယါမံလီၤဝဲဒုးဆိကမိၣ်ဒုး, သမၢကၢလီၤနီၤ, ဒီးယွၤကရံးယါဒုးဆိကမိၣ်ဒုးတၢ်တခါဒုးကဘၣ်လၢာ်မး, တနံၤညါဒုး, ပမၤအီၣ်တၢ်ဒုးဖဲ ဘၣ်ပူၤဘၣ်ပိာ်လီၤမးနီၤ, ကဲဒီပုၢ်ဝဲၢ် ပယါဘၣ်တကိး, ဆိကမိၣ်ဒုးကဝံၣ်လီၤတံၢ်လီၤ တနံၤညါဒုး, ယါဟီဒီပုၢ်ဝဲၢ်, အံၤနီၤဒီပုၢ်ဝဲၢ်နီၤ တၢ်ခါကဲ, ဂုၢ်ညၣ်ယဲၢ်နီၤ ဝံၣ်မး, တ့အီၣ်ကဝံၣ်မးဒီပုၢ်ဝဲၢ်, အီၣ်ဘၣ်တကိး, နၢမူမး, ကိးမး, ကၣ်န့ၣ် ဝံၣ်ဒိၣ်နီၢ်န့ၣ် ဝံၣ်အီၣ်စဲးမး, တၢ်ပတဲလၢၤဘၣ် ပယါဘၣ်ကိးဟီဒီပုၢ်ဝဲၢ် ဝံၣ်မး, ကိးမး, နီၢ်ဒီး, နီၢ်ဒီးခဲသွံ ဝံၣ်ကိးလီၤဒီး, ဒီပုၢ်ဝဲၢ်, အီၣ်ဘၣ်ကိး, နီၢ်ဒီးခဲသွံခီညါခါကဲးကဲးမး, ဝံၣ်မး ခါသ့ၣ်ဝံၣ်မး, ညါလံ ဝံၣ်မး, အီၣ်ဘၣ်ကိးဒီပုၢ်ဝဲၢ် ဝံၣ်မး, ဝံၣ်ကိးမး, ဘၣ်တကိးမံၤဒီးလၢဒဲးနီၤ ဒီပုၢ်ဝဲၢ် ယိဘိးအီၣ်ဘၣ်တကိးမံၤ, ဝံၣ်မး, တံၢ်ကျး, တၢ်ခိးထံပၢၢ်ဒီး ဝံၣ်မး, ကိးကံတၢ်သိးနီၤဒီပုၢ်ဝဲၢ် ဝံၣ်တပှၢ်, ဝံၣ်ဒ်သိးပတိၢ်ဆါဝဲယဲလီၤဒီပုၢ်ဝဲၢ်, ဆိကမိၣ်နီၤ, ညါလံနီၤဒီပုၢ်ဝဲၢ်, ဝံၣ်မး, ထံဒိၣ်တကဲး, မ့ၢ်ဒၣ်ဝံၣ်လီၤတံၢ်ကျး, မ့ၢ်လၢဝံၣ်ခါဒံး ဝံၣ်ကိးမီၢ်ဒီပုၢ်ဝဲၢ်, ဘၣ်တကိး, ဒီးနီၢ်ဒီးခဲသွံ, ပှၤကၠီတဲဘၣ်ယၤဝံၣ်မးနီၤ, ဝံၣ်နီၢ်ကီၢ်လီၤနီၤ, မုၢ်ဂၤတဲဘၣ်ပှၤမး, အီၣ်ဝံၣ်မး နၢမူမး, ဂုၢ်ထံကၣ်နၢမူမးဒီပုၢ်ဝဲၢ်, ဘၣ်တကိး, ဒီပုၢ်ဝဲၢ်ဘၣ်နီၢ်နီၢ်ဒီးအီၣ်ဝဲဘူၣ်ဘၣ်နီၤ, ဝဲပအီၣ်ဝံၣ်မး, နၢမူ, ဝံၣ်မး, ကိးမီၢ်လီၤဒီပုၢ်ဝဲၢ်, အမဲာ်နီၤတခါဒံး, ဝံၣ်မး ဝံၣ်ကိးမီၢ်ဒီပုၢ်ဝဲၢ်, အီၣ်ဘၣ်တကိး, နၢမူနၢဆှၢ နၢမူနၢဆှၢဝံၣ်ဝံၣ်လီၤဒီပုၢ်ဝဲၢ်, ဝံမးဒီပုၢ်ဝဲၢ်. ဘၣ်ဒီးတမံၤဘၣ်, အံၤတုၤန့ၣ် အမဲဘိး, မဲအဃုဘၣ်, အမဲ, လၢမဲခံလီၤန့ၣ်မံၤ, ညၣ်ကျးမံၤ အမဲလီၤမး, ပမ့ၢ်ပယဲၢ်ဘျဲၣ်ဘၣ်မး ခံမဲ ဝံမးဒီပုၢ်ဝဲၢ်, အဘၣ်တကိး, ဝံကိးလိဒဲးလီၤခုမးနီၤ, ဝံကိးလိဝံကိးမီဒီပုၢ်ဝဲၢ်, ဝံဝံဟဲဟဲလီၤဒီပုၢ်ဝဲၢ်, တနံၤညါဒ်ဟဲလဲၤလဲၤလီၤ. မနဝါ မ့ၢ်နကးနကိးဂုၢ်ထံကါခါ, ယမၤမ့ၢ်လၢကဲးဒီး, တနီၣ်မီခိၣ်မီနၤနီၤထံမတၤ, အိၣ်ခံဘီဟဲကွၢ်ဘျီမ့ၢ်ဘၣ်ကမၤအိၣ်ညါလၢဝံဝံနီၤ, ဘျဲဘၣ်အိၣ်ကဲး ဝံထံကါလၢဒီပုၢ်ဒီဝဲၢ်, ညါဒီးအါဘၣ်တ န့ၣ်တဘိလဲၣ်ဒီပုၢ်ဝဲၢ်, ဝံကိးမီၢ်, ဝံမုၢ်ဝံနီၢ်, ကိးကံသးသိး ဒီပုၢ်ဝဲၢ် အဘၣ်တကိး, ကိးကံသးသိးဒီးနိၣ်ဒီးလဲးမးဒီပုၢ်ဝဲၢ်. ညၣ်လံနီၤ, ညၣ်ခိၣ်အဲၣ်, ညၣ်နၤလၢဒိၣ်ဘိနီၤ, တၢ်ဘျုးနီၤ, ယလၢဆံးဘိနီၤ, တၢ်ဘျုးနီၤ. ညၣ်မူမး အီၣ်မးဘျဲၣ်ဘၣ်, ညၣ်ကိၣ်ကၢ်, ညၣ်ကိၣ်ကၢ်ဒီးနအီၣ်ဒီး, ကိးကံသးသိးဒီးဝံဝဲနီၤ ကမူနီၤ, ဝံမး. ဝံကိးမီၢ်, ဝံကိးမီၢ်. ဝံမး, ဒီပုၢ်ဝဲၢ်အီၣ်ဘၣ်တကိး, အံၤယါမံလီၤဒီပုၢ်ဝဲၢ်နီၤ. ဝံကိးခါ ဝံကိးမီၢ်ဒီပုၢ်ဝဲၢ် အီၣ်ဘၣ်တကိး, ဘၣ်ဒီးစနဲဒ်ဖးဝံညါ နီၢ်ဖုမိၢ်ယၤဝဲလၢအချ့တံၢ်, ဖီၣ်ဘၣ်မဲာ်ကဲအီၤလီၤမး, ဝံဒီး, နိၣ်ဒီးနီၤဒီပုၢ်ဝဲၢ် ဝံမး နိၣ်ဒီးခါတံၢ်, နိၣ်ဒီးခီညါမၤသးခဲအံၤကဲကဲမး, ပကဒီးခဲအံၤခီခီမး မ့ၢ်ယါ. ဝံမး, ဝံလီၤတံၢ်လီၤ. နိၣ်ဒီးကျါနီၢ်အါတဂ့ၤဘၣ်မး, နီၢ်အါဒိၣ်တၢ်ဂ့ၤ, န့ၣ်နီၤ. ဝံမးဒီပုၢ်ဝဲၢ်, ဘၣ်တကိးဒီပုၢ်ဝဲၢ်, ဝံတပှၢ်ဒီပုၢ်ဝဲၢ်, ညၣ်ဖိဆၢမး. ညၣ်ဖိပြံ, ညၣ်ဖိပြံ, ဟဲဟဲ, ကိးကံသၣ်ဒီးဟဲဟဲလီၤ, ညၣ်ဖိပြံဟဲဟါ ကိးကံသၣ်ဟဲဟါ, ယၤမးတဘၣ်. ဂံၢ်ထံကါခါဒံးဟဲလီၤတံၢ်, နမူမး, အ အီၣ်မးတဘျဲၣ်, အီၣ်တမီလၢ နီၣ်, ညီတအါဘၣ်, မၤအီၣ်ဘၣ်, ကအါကဲမးနီၣ်, မၤအီၣ်ဘၣ်. ဝံၣ်ဖးန့ၣ်, အဘၣ်ကိးဒီးပှဲၤဝံၣ်မး, ဝံၣ်ကိးမး, အတံၢ် က ယမုၢ်ဂၤ, ယမုၢ်ဂၤလၢ အဝဲဒၣ် က့ၤအီၣ်သကိးမ့ၢ်တပှၤ လၢဝဲဂၤမးနီၣ်, မုၢ်ဂၤလၢအီၣ်ကးတဲဂၤနီၣ်, က့ၤဒုးနီၢ်ကီၢ်အမုၢ်သးအီၣ်ညၣ်ဖိပျံၤကဲ, ဟဲက့ၤဒီးဘၣ်လၢမူခိၣ်စူၤဒီး ထံဒိၣ်ထီၣ်ဘျီဃုအီၣ်ဂၢၢ်ဒ်သ့နီၣ်ခုမးနီၣ်. မ့ၢ်ဘၣ်လၢထံဒိၣ်ထီၣ်ဘၣ်ဒီး ဃုအီၣ်ဂၢၢ်လၢခီဘ့ၣ်ပူၤကနၤနီၣ်, အီၣ်ဘၣ်တဝံၤနီၣ်. ဃုအီၣ်ဘၣ်, ထံမ့ၢ်စံန့ၣ်သးအီၣ်ဘၣ်, ထံမ့ၢ်စံသးအီၣ်ဘၣ်, ထံဒုးဘျီနၤ ကွၢ်ညါတဖျါ, ကွၢ်ဖျါဘၣ်ဒီး, န့ၢ်အီၣ်န့ၢ်အီၣ်ဝဲဒီးအီၣ်ကးနီၣ်. ကစံးသးတိၢ်ဒီးဝဲ, အဘၣ်တကိး ဝံၣ်ဟဲလီၤဒီးပှဲၤ, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်. ညါကိၢ်တဘျဲအီၣ်ပှၤဘၣ်ဒီးပှဲၤ, ညါ, ညၣ်ဖိဒီဒူၣ်န့ၣ်, အမၤလီၤ, ညၣ်ဖိလဲၤလဲၤဒီးပှဲၤအီၣ်ဘၣ်ကိး, မ့ၢ်ကါဒုးဘၣ်ခံဘၢဘၣ်ဒီး, မ့ၢ်ဘၢဒုးဘၣ်ခံဘၢ, ခံဘၢလီၤတံၢ်ကျါ, ဝံၣ်မးလီၤဝဲ ဝံၣ်တပှၢ်လီၤဒီးပှဲၤ, ဝံၣ်ကိးမး, အဘၣ်တကိးဒီးပှဲၤ, ဟဲကန့ၢ်မံၤဒီးယဖိခွါဂီၢ် ယဖိခွါတိၢ်ဒီးတကိးဒီးအပှၤတခိၣ်လီၤမး, ယဖိခွါဒီးအဝဲ, ကဟဲက့ၤဒီး, ဟဲပှၤခံ, ဝဲကၠီတပှၢ်တခိၣ်, ဝဲက့ၤတမ့ၢ်ပျူၤလီၤ ဝဲက့ၤလီၤဟုပှၢ်ဘျီဒီးတကိးဘျီ, မၤဘူးလၢပၢ်ဒီးမိၢ်လဲၣ်, တန့ၢ်လၢၤဘၣ်, ဝံၣ်မးဒီးပှဲၤ, ဖိသၣ်မ့ၢ်တန့ၢ်နီၤ, တၢ်မုာ်ဘၣ်ဒီးတကိး, မ့ၢ်ကန့ၢ်အီၣ်ညါယၤ, တၢ်မုာ်ဘၣ်တန့ၢ်မး, အဘၣ်တကိးဒီးပှဲၤဝံၣ်မး, ဝံၣ်ဝံၣ်ဟဲဟဲ နီၢ်ဒီးဝံၣ်မး, ကစံးသးသူးခါသ့ၣ်ဝံၣ်တပှၢ်က့လီၤဒီးပှဲၤဧၢ, တံၢ်ကျါ, နီၢ်ဒီးခၢၣ်သုဝံၣ်မးဒီးပှဲၤ, ဝံၣ်လီၤတံၢ်ကျါဒီးပှဲၤအီၣ်ဘၣ်တကိးနီၤ, နီၢ်ဘၣ်ဒီးလၢယမုၢ်ဂၤလံဒီးယဲ အီၣ်ဂုၢ်ထံကၢ်တဘျဲဘၣ်ဒီးပှဲၤ, အိၣ်စးမး, ဂုၢ်ထံကၢ်ဒီး, ပၢ်ဒ်မုၢ်ဂၤဒီး ဘၣ်ဒီးမုၢ်ဂၤအီၣ်ကဝံၤ, ဆိကမိၣ်တဝံၣ်ယၤ, ယမုၢ်ဂၤဒီး, မ့ၢ်လီၤမ့ၢ်လၢ ညၣ်လံ, ကံၣ်ထံကၢ်ဒီးကဝံၣ်ဃၣ်က့ၤ တံၢ်ကျါဝံၣ်မးဒီးပှဲၤဒီးဝဲ, အီၣ်ဘၣ်တကိး, ဝံၣ်မးဝံၣ်ကိးမးလီၤဒီးပှဲၤ, အီၣ်ဘၣ်တကိး, ဂီၤညါဟဲကွၢ်ကါဘၣ်တီၤယဲနီၤ ဃုမနီၤ, ဘၣ်တီၤ, ဘၣ်တကွၢ်ဒံးက့ဘၣ်, အမ့ၢ်ကွၢ်န့ၣ်ကွၢ်ဒၣ်ဝဲနီၤ, မ့ၢ်ဒိးလီၤန့ၣ်က့ဘၣ်မ့ၢ်မုာ်နီၢ်ကဲ, သ့ၣ်ဒီးကါမ့ၢ်ဟဲကွၢ်ဘၣ်ဒီးဘၣ်ဝဲန့ၣ် လၢညါအုၣ်တနီၤဘၣ်ဒီးကစၢ်လၢဒိးလီၤန့ၣ် ယကွၢ်ဘၣ်, ဖဲလဲၣ်တၢ်န့ၣ်ညါန့ၣ်, ညါအုၣ်နီၤနီၤဘၣ်, ညါကျါဟဲက့ၤလီၤမုၢ်ဝါ, မုၢ်လီၤဘၣ်အုၣ် ဘၣ်တကိးမံၤလၢဒဲးဒီးပှဲၤ, ဝံၣ်မးဒီးပှဲၤအီၣ်ဘၣ်တကိး, မ့မ့ၢ်တၢ်တတီၤညါမး, လၢဟံၣ်ဒုး တၢ်သီၣ်တၢ်သဲးအါစဲးဘၣ်ဒီး ပှၤမၤဘူၣ်မၤဘါ တၢ်သီၣ်တၢ်သဲးအါစဲးဒီး မ့ၢ်လၢဟံၣ်ဒုး တၢ်သီၣ်ညါညါမၤဘူၣ်မၤဘါ ဘူၣ်ကထ့ ဘူၣ်ထ့ကဘၣ်ဒီးလီၤ ဝဲတဖးခွဲးတၢ်ဘူၣ်မးနီၤ တဘီခါ ဟဲခွဲးတၢ်ဘူၣ်လၢပတဘီအိၣ်က့နီၤ ပတဘီလဲၤခွဲးလၢပတဘီအိၣ်က့ဘၣ်သ့ၣ်သ့ၣ်နီၤ မၤန့ၢ်မၤဒိးလိာ်သးနီၤ အမုာ်မး ဖိဒံဖိသၣ်နီၤ မုာ်မး အဘၣ်တကိးဒီးဘၣ် ဝံၣ်မး ဝံၣ်ကိးမီၢ်ဒီးဘၣ် ဖိပျံၤခွဲးသွံဒီး လဲၤလၢက့ၤနီၤ ဖိမးနီၤ ဝံၣ်တပှၢ် ကီၢ်ပူၤအံၤအီၣ်ထီၣ်တၢ်လီၤဆံး အိၣ်လၢဒဲးဒီး ကယီလၢ်တအိၣ်ဘၣ်ဒီး ကယီလၢ်ပှၢ်လၢ ကယီလၢ်ပှၢ် ကယီလၢ်မ့ၢ်အိၣ်လီၤတံၢ်ကျါအံၤလီၤ ကယီလၢ်န့ၣ်အိၣ်လၢ်ပှၢ် ပှၤအီၣ်ဘၣ်တကိးဒီးပှဲၤ ဝံၣ်ဝံၣ်ဟဲဟဲ ဝံၣ်မး ဖးဝံၣ်ညါ ဒိးမးတဘျဲးဘၣ်ခုပၢ်, ဒိးတဘျဲးဘၣ် သးဘ့ၣ်လၢတဲဝဲအီၣ်ကဲကဲတနၢ်ဟူ, ဒိးအီၣ်ဒၣ်ကဝံၣ်ကမး, တၢ်ဒိးဃၣ်ဃၢၤတအိၣ်ဘၣ်န့ၣ်, ဒိးဃၣ်ဃၢၤတအိၣ်ဘၣ်န့ၣ်, ယဒဲးအီၣ်တၢ်ဒိးစၢ်ကၠၣ်တဲ ဝံၣ်မးဒီပုၢ်ဝဲၢ်, ပှၤတၢ်ကိၢ်နီၤ ဃုမးနီၤ, တၢ်စူၤအီၤန့ၣ်မ့ၢ်ကဘၣ်နီၤ, တဲန့ၣ်တဲဘၣ်က့ၤကွၢ်ခိၣ်မီၤဒံးနီၤ တဲလၢကျဲ, မ့ၢ်လၢဘၣ်လၢဝံၣ်, မ့ၢ်လၢဘၣ်လီၤဧါ, တဝဲညါကဲလီၤမီၤယဲဒၣ် ဝဲန့ၣ် ဘၣ်ဝံၤလၢခိၣ်မီၤ သးပ့ၤနီၣ်တၢ်ဆူၣ်ဝဲ နီၢ်ခုမိၢ်န့ၣ်, နီၢ်ခုမိၢ်သးမ့ၢ်တၢ်ဆူၣ်အဆူၣ်န့ၣ် နီၢ်ခုမိၢ်သးပ့ၤနီၣ်ယၤတဘျီခံဘျီလံ, မ့ၢ်ယၤခုမိၢ်, လၢညါယလဲၤဖီတၢ်မၤဒီပုၢ်ဝဲၢ်လၢထးဝဲသးပ့ၤနီၣ်ယၤ, ယဝါလီၤအီလုၢ်ထံ လၢတၢ်လီၢ်ခံ အဝဲသးပ့ၤနီၣ်ယၤဝဲပံးတံၢ်ကျဲပူၤ, ပံးတံၢ်ကျဲဒ် ယအိၣ်တီၢ်တၢ်လီၢ်ခံမုၢ်ကၠိလဲၤလဲၤလၢယိၤကျါန့ၣ်မး မုၢ်ကၠိဒီဒူၣ် ကစၢ်လဲၤလၢ အဆါတၢ်လၢပၢ်နမၤမး, လဲၤလၢအနီၢ်, နအိၣ်လၢတၢ်ချံကျါန့ၣ် ဘှဲဘှဲ, ယအိၣ်ခိးလၢမုၢ်ကၠိကျါန့ၣ်, လဲၤလိာ် နီၢ်ခုမိၢ်နီၤ. တၢ်တခီန့ၣ် ဘၣ်ဒီးယိၣ်ခိးလၢနမီၢ်ဘၣ်, ဘူးကအိၣ်လၢဒီနၣ်ရံၣ်ညါ, ဘူးကအိၣ်လၢဝဲလဲၣ် အိၣ်ဝဲသ့ၣ်. ယိၣ်ခိးခိးဟ့ၣ်, တၢ်ဒိၣ်တၢ်ဂ့ၤန့ၣ်သးဂ့ၤလီၤမး, မ့ၢ်ကၠိအံၤယၤညီလၢဒၣ်. ဆိကမိၣ်ဒ်မါမ့ၢ်ဟဲက့ၤဒ်ဝဲဒ်ဒွးဘၣ်တဟီ, ဟဲက့ၤယဲၢ်ဘၣ်, မါတဟဲက့ၤဟ့ၣ်က့ၤနီၤဘၣ်. နီၢ်ဒီးခီသွံလၢဒီပုၢ်ဝဲၢ်, မၤလၢ ပှၤဝံၣ်မးနီၤ, ဝံၣ်မး, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်, ပှၤမ့မ့ၢ်တၢ်ဃိးထံလီၤဒီးဆံၣ်ဒိၣ်တကဲးနီၤ, ဆံၣ်လီၤတ့ၢ်ကျး ဝံၣ်မး. ပှၤတနံၤညါဒီး တၢ်အီၣ်တၢ်အီဒီးကကဲးနီၤ ခုမိၢ်နီၤ, ဘၣ်ပိာ်ကဲလဲၣ်နီၤ, ဘၣ်ပိာ်, တၢ်ဒိးကကဲးမး. လၢဒိးဒီးကကဲးနီၤ, တၢ်ဒိးဒ့အီၣ်တဝံၣ်လီၤမး, နီၢ်ခုမိၢ် နီၢ်ခုမိၢ်, တၢ်ပ့ၤနီၣ်ယၤအိၣ်လၢထး တၢ်ပ့ၤနီၣ်ယၤလၢတၢ်လီၢ်ခံတဘျီ, ကဘၣ်အိၣ်ခိးနၣ်ရံၣ်ဘျဲၣ် လၢထီၣ်ပှၢ်သီ သးပ့ၤနီၣ်ယၤတဆံကျိပူၤဘျီ, က့ၤထီၣ်ဒၣ်ဟုၣ်ယၤလီၤမၢ်ပအံၤအိၣ်တီၢ်က့ၤတဂၤလီၤ, ယဆူၣ်ဒၣ်လဲၣ်ကိၣ်, ထီၣ်ပှၢ်သီယၤန့ၣ် မၤက့ၤထီၣ်လၢဟံၣ်ဘျီက့ၤထီၣ်တဘူၣ်ဒီး ဒီပုၢ်ဝဲၢ် ပျံၤမ့ၤပှၢ်ဒီး ထီၣ်ပှၢ်သီလၢညါ ယတဲဘၣ်ယမုၢ်ဂၤနီတဘျီဒံးဘၣ် မ့ၢ်ဧါလၢ ထီၣ်ပှၢ်သီ ယလဲၤဒံးမ့ၤပှၢ်လၢပှၢ်ဖိန့ၣ် ဘၣ်တဲဘၣ်ယမုၢ်ဂၤတခီနီၤ မုၢ်ဂၤန့ၢ်ဘၣ်ယၤလီၤဝဲန့ၣ် တိၢ်စိတၢ်ဝံၣ်မးဒီးကွၢ် တိၢ်စိတၢ်ဝံၣ်မး မ့ၢ်ဧါ တ့ဆါန့ၣ်မ့ၢ်ဧါ န့ၣ်တခွးယဲၢ်ဘၣ် တ့ကး တၢ်ရံၣ်မိၢ်သးန့ၣ်လီၤ အဘၣ်တကိးဒီပုၢ်ဝဲၢ်မး ဝံၣ်ဝံၣ်ကးကးဒီပုၢ်ဝဲၢ် ထီၣ်ပှၢ်သီဒီး လၢယလဲၤဒီး မ့ၢ်ပှၢ်လၢပှၢ်ဖိဒီး မ့ၢ်တဲဒီပုၢ်ဝဲၢ်ဒၣ်ထီမး ဝံၣ်ဝံၣ်ဆံၣ်ဆံၣ်ဟဲဟဲဒီပုၢ်ဝဲၢ် လီၤတံၢ်ကျး ဘၣ်ဂီၢ်ပြး ကးကး ဝံၣ်ဖးန့ၣ်ဒီပုၢ်ဝဲၢ် ဝံၣ်သးဘ့ၣ်တကဲလီၤဝဲ ဝံၣ်တပှၢ်လီၤတနံၤညါ ဝံၣ်လီၤတံၢ်ကျး ဝံၣ်ဝံၣ်ဆံၣ်ဆံၣ်ဟဲဟဲ ဟဲပြးနီၤ ခီမနီၤ လီၤတံၢ်ကျး ဝံၣ်မးဒီပုၢ်ဝဲၢ် ဒီပုၢ်ဝဲၢ် ဂုၢ်ညၣ်ဒီး ညၣ်ကိးကါ ကျါနၢ်နီၤ ခီမနီၤ တၢ်ဒိးခၢၣ်သွံကျါနၢ် တၢ်ဃုထံကျါနၢ် ညၣ်ဖိခၢၣ်သွံကျါနၢ် ကိးက့ၤသၣ်ဒီးကျါနၢ်တနံၤညါ ကျါနၢ်ကျါနၢ်ဒီး မ့ၢ်အိၣ်ဒံးဒီးယါဒံးတၢ်နံၤညါဒီး နံၤညါဘၣ်ဒီးလီၤဘဲဒိၣ်နၤ ဒီးဖျၢၣ်ကျါ နံၤညါလီၤဘဲဒိၣ်ယဲဒီပုၢ်ဝဲၢ် အဝံၣ်မးနီၤ ခီမနီၤ ဟဲကွၢ်ပှဲၤသ့ၣ်မုာ်မးနီၤ ဃုအီၣ်ဒီးတနံၤညါဒီး ဃုအီၣ်ညီညီလီၤဒီပုၢ်ဝဲၢ်နီၤ ပဟဲကွၢ်ကါလီၤနီၤ ဟဲကွၢ်ဂ့ၤဒီပုၢ်ဝဲၢ်ကါလီၤ န့ၢ်အီၤယဲနီၤ ခီမနီၤ သးခုမးနီၤ န့ၣ်တဘီခံဘီဒီး ပပျၢ်လီၤက့ၤလံမးဒီပုၢ်ဝဲၢ် နီၢ်မ့ၢ်ဒိၣ်ဒီး ပကါအီၣ်သ့ဝံၤ ပမ့ၢ်ဖးကဖီဖးကဖံးအီၣ်သ့ဝံၤနီၤ ကဲဒီပုၢ်ဝဲၢ်နီၤ တနံၤညါဒီးအီၣ်ဝံၤလံနီၤ တၢ်အီၣ်တၢ်အီဒီးကျါနၤလၢတီနီၤ အီၣ်ဒီးဝံၣ်မးနီၤ ခီမနီၤ တနံၤညါဒီးဒီပုၢ်ဝဲၢ်နီၤ ပကမၤကတၢၢ်ကါအံၤနီၤ ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး မ့ၢ်သ့ဘၣ်ဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးဒီပုၢ်ဝဲၢ်နီၤ ကိး like ကိး share တမူတကိးကွၢ်လၢ subscribe န့ၢ်ပှၤနီတစဲး ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး สวัสดีค่ะ